ဂီၤနံၤဟါလၢအဂ့ၤနီၤ, ဂီၤလၢအဂ့ၤ, Merry Christmas, Merry Christmas နီၤ. Merry Christmas နီၤ, Happy New Year everybody နီၤ. စကဲမူဟဲထီၣ် live show တစဲးဖိတနံၤညါ ဘၣ်မနုၤဃိသးလဲၣ်, ဘၣ် live ခံဝီအဃိန့ၣ်တနံၤညါနီၤ. ပကဃုတၢ်ဂ့ၢ်တၢ်ကျိၤတစဲးဖိဖဲပအိၣ်ခိးအါထီၣ်ပှၤကညီန့ၣ်. ဂီၤလၢအဂ့ၤ, ဂီၤလၢအဂ့ၤနီၤ, ခဲစ့ပၠးတၢ်ဂ့ၢ်တစဲးဖိနီၤ. ဂီၤလၢအဂ့ၤကိးဂၤဒဲး, ဂီၤလၢအဂ့ၤ, Merry Christmas နီၤ, Merry Christmas everybody နီၤ. ပှၤစကဲမူဟဲဆိတစဲးဖိတဟါညါန့ၣ် ပကဟဲတဲဒၣ်လၢအဝဲဒၣ် ပကဟဲတဲဒၣ်လၢ ပှၤကညီကျိာ်တစဲးဖိ ပကတဲအါထီၣ်သုးခိၣ်အဲၣ်စ့ဝါတၢ်ဂ့ၢ်တၢ်ကျိၤတစဲးဖိနီၤ. ဝံၤဒီးပကတဲဘၣ်ဃးဒီးဝဲဒၣ်လၢ သုးက့ဃုတၢ်ဂ့ၢ်ကီတစဲးဖိလၢဘၣ်အိၣ်ဒီးဝဲဒၣ်လၢတၢ်ပိာ်မုၣ်ဖိလၢအမၤသံဝဲတဂၤန့ၣ်အဂ့ၢ်အကျိၤ, ဒီးလၢပဒ့က့မုၣ်တခါန့ၣ် တစဲးဖိ ပကဟဲရှင်းပြကဒါက့ၤနီၤ. ဘၣ်မနုၤအဃိသတးလဲၣ်နီၤ. တၢ်ခဲလၢာ်န့ၣ် ဘၣ်အိၣ်လၢ KTLA တၢ်ကရၢကရိတခါန့ၣ် ခဲလၢာ်ကၠီပျီန့ၣ် ပကဘၣ်ရှင်းပြလိာ်သးနီၤ. အဃိန့ၣ် တဂီၤညါန့ၣ် ပ ready ဂီၤမး ပဂဲၤဆၢထၢၣ်ဂီၤမး ဘၣ်မနုၤဃိသးလဲၣ် ပမူဒါအိၣ်အဃိန့ၣ် ပကဘၣ်မၤလီၤနီၤ. အဃိန့ၣ် ပှၤကညီတနီၤန့ၣ် ဆိကမိၣ်သးလီၤသးလၢ ယတဲဒၣ်ဘူၣ်လံအဃိန့ၣ် ယနၢၤဒၣ်လံ, တၢ်လၢပတဲဒၣ်ဘူၣ်န့ၣ် ပသက်သေကဘၣ်အိၣ်, တၢ်လၢပတဲဒၣ်ဘူၣ်န့ၣ် ပကဘၣ်သ့ၣ်ညါတၢ်နီၤ. ဝဲဒၣ်ပှၤနာ်က့ဒ်တမ့ၢ်လၢပသ့ၣ်ညါတၢ်လဲလိာ်ဘၣ်. အဝဲဒၣ် ပတဲဒၣ် အဝဲဒၣ် ပကတဲလဲၣ်, တၢ်လၢတၢ်မ့ၢ်တမ့ၢ်ဘၣ်န့ၣ် ပတၢ်ကရၢကရိမ့ၢ်ဂ့ၤ ပှၤတၢ်ကရၢကရိမ့ၢ်ဂ့ၤန့ၣ် ပကဘၣ်တြီဆၢလီၤ. ဘၣ်မနုၤအဃိသတးလဲၣ်, ကဲဒၣ်ပပှၤကညီတၢ်ကရၢကရိခဲလၢာ်အဃိသတးန့ၣ် ရှင်းရှင်းလီၤနီၤ. အဃိန့ၣ် ပကဟဲတဲဖးသီခါန့ၣ် သုးခိၣ်အဲၣ်စ့ဝါတၢ်ဂ့ၢ်တၢ်ကျိၤတစဲးဖိ ခီဖျိလၢအဝဲသ့ၣ်ကတၢၢ်ဝဲတသ့ဘၣ်အဃိန့ၣ် ပကဘၣ်ရှင်းပြ ဘၣ်တဲပၠးခဲလၢာ်လီၤ. Oh, thank you, thank you, brother. ပှၤယ brother ဂၤအံၤ သ့ၣ်ညါတၢ်ညါဒီး တၢ်လၢယစံးန့ၣ်နီၤ. နံၤဒိးမ့ၢ်တသ့ဘၣ်န့ၣ် မ့ၢ်ကဲဒိးတဂ့ၤနီၤ. တၢ်လၢပှၤကညီတဂၤန့ၣ် အဝဲဒၣ်အိၣ်လၢတၢ်လၣ်, တၢ်လၢတၢ်လၣ်န့ၣ် နမၤဒိးတသ့ဘၣ်နီၤ. အဃိသတးန့ၣ်မ့ၢ်သးကဲအီၤဒ်န့ၣ် သးကဲတုၤလၢ thank you, thank you, you too နီၤ. ဝဲဒၣ်ပတကဲပယီၤပျဲၢ်ဘၣ်နီၤ. ပမ့ၢ်သ့ၣ်ညါလၢခိၣ်နၢ်တဖုန့ၣ် မၤသကိးလၢပယီၤန့ၣ် လၢဝဲ ပတဝဲဒၣ် ပတခဲ ပတဝဲဒၣ်ဘၣ်နီၤ. ပမ့ၢ်ပှၤကညီသုးခိၣ်သုးနၢ်တနီၤန့ၣ် သ့ၣ်ညါ နိုင်ငံရေး ဘၣ်အဃိသတးန့ၣ်နီၤ, ပှၤကညီတနီၤမ့ၢ်လဲၤသွံန့ၢ်အခိၣ်နူာ်လၢ နိုင်ငံရေး ဘျီန့ၣ် ဆိကမိၣ်အဘၣ်လၢအံၤမ့ၢ် အဃိန့ၣ် ပိာ်ဝဲခံလီၤနီၤ. အဃိသတးန့ၣ် ခီဖျိလၢပလိၣ်ဘၣ်မနုၤလဲၣ်, ပလိၣ်ဘၣ်ဝဲဒၣ် ဖိဒံဖိသၣ်လၢဟဲအိၣ်လၢထံချၢကီၢ်ချၢမ့ၢ်ဂ့ၤ, ဖိဒံဖိသၣ်လၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ဂုာ်ကျဲးစၢးမၤလိအီၤ. ပှၤကညီလၢဘၣ်သး သူၣ်အိၣ်သးအိၣ်ထံရူၢ်ကီၢ်သဲး, သူၣ်အိၣ်သးအိၣ်ထံကီၢ်ဒီးပှၤကလုာ်အဂီၢ် လၢကမၤတၢ်လၢထံကီၢ်အဂီၢ်န့ၣ်နီၤ, ဂုာ်ကျဲးစၢးထီၣ်ကၠိမ့ၢ်ဆူၣ်, ဂုာ်ကျဲးစၢးဃုသ့ၣ်ညါ နိုင်ငံရေး နီၤ, စကဲမူအဲၣ်ဒိးဟ့ၣ်ကူၣ်ဟ့ၣ်ဖးသုဒဲန့ၣ် ဘၣ်မနုၤအဃိသတးလဲၣ်နီၤ. ခိၣ်နၢ်မုၢ်မဆါတနံၤညါအံၤန့ၣ် တနီၤနီၤန့ၣ် ခီဖျိလၢတသ့တၢ်ကူၣ်ဘၣ်ကူၣ်သ့မိၢ်မိၢ်နီၢ်နီၢ်ဘၣ်, တသ့ၣ်ညါ နိုင်ငံရေး အဂ့ၢ်မိၢ်မိၢ်နီၢ်နီၢ်ဘၣ်အဃိသတးန့ၣ် ဘၣ်တၢ်ကွဲန့ၢ်လွဲန့ၢ်အီၤလၢတၢ်စံးတၢ်ကတိၤတဖျၢၣ်ဒီးတဖျၢၣ်အဖီခိၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်ဂုာ်ကျဲးစၢး ဖိဒံဖိသၣ်လၢလီၢ်ခံသ့ၣ်တဖၣ်န့ၣ် ဂုာ်ကျဲးစၢးမၤလိတၢ်မ့ၢ်အါနီၤ. ပမ့ၢ်သူၣ်အိၣ်သးအိၣ် doctor န့ၣ် ဂုာ်ကျဲးစၢးမၤလိတၢ်လၢ doctor အဂ့ၢ်အကျိၤဘျဲးဘျဲးဘျီဘျီ, ပမ့ၢ်သူၣ်အိၣ်သးအိၣ်မၤတၢ်လၢထံကီၢ်ဒီးပှၤကလုာ် ပကဘၣ်သ့ၣ်ညါ နိုင်ငံရေး နီၤ. ပမ့ၢ်သ့ၣ်ညါထဲလၢတၢ်ဒုးတၢ်ယၤတခါ, ပမ့ၢ်သ့ၣ်ညါထဲလၢပဒိၣ်တၢ်မၤတခါ, ပမ့ၢ်တသ့ၣ်ညါတၢ်ခဲလၢာ်ကၠီပျီဘၣ်ဃးဒီးထံကီၢ် တၢ် အဝဲဒၣ်ပကတဲလဲၣ် ထံကီၢ်တၢ်လဲၤကျဲ သုးတၢ်လဲၤကျဲခဲလၢာ်ကၠီပျီဘၣ်အဃိသတးန့ၣ် ပှၤမ့ၢ်ကွဲန့ၢ်လွဲန့ၢ်ပှၤလၢတၢ်စံးတၢ်ကတိၤမ့ၢ်ဂ့ၤ ကျိၣ်စ့မ့ၢ်ဂ့ၤန့ၣ် ပသူၣ်ပသးသ့ၣ်တဖၣ်န့ၣ် အဝဲလဲၤပိာ်ပှၤခံသ့. အဃိသတးန့ၣ် ဒီပုၢ်ဝဲၢ်သ့ၣ် တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အဝဲအရ့ဒိၣ်လၢတၢ်ကိးမံၤဒဲးလီၤအဃိန့ၣ်နီၤ. နကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပှၤမ့ၢ်တဲနၤတၢ်တမံၤဘၣ်တမံၤန့ၣ် နပဲာ်ထံနီၤဖး နသ့ၣ်ညါတၢ်ဂ့ၤတၢ်ဝါခဲလၢာ်လီၤ. ပတဲဒၣ်န့ၣ်အကၠါဂီၢ် ပကသုးလီၤပသးတစဲးဖိ, ပကဘၣ်မၤလီၤစၢ်ပတၢ်ပတစဲးဖိ. Merry Christmas, Merry Christmas နီၤ. အဝဲဒၣ် ဒီပုၢ်ဝဲၢ်သ့ၣ်နီၤ ပှၤကညီလၢကွၢ်ယၤသ့ၣ်တဖၣ်မ့ၢ်ဂ့ၤ, နသုထံၣ်ဒၣ်လၢ အီစကဲမူတဲဒၣ်အံၤ ဆူၣ်ထီၣ်လံ, ကၠါထီၣ်လံန့ၣ်နီၤ ဝံသးစူၤနီၤ. အဝဲဒၣ်နသုဟဲ comment လီၤသ့နီၤ ပကထံၣ်ပသး. ဘၣ်မနုၤအဃိ တဘျီတခီၣ်န့ၣ် တၢ်စံးတၢ်ကတိၤန့ၣ် အဝဲကဲထီၣ်သးလၢ emotion န့ၣ်အိၣ်, လၢထံရူၢ်ကီၢ်သဲးမ့ၢ်ဂ့ၤ တၢ်ဂ့ၢ်တၢ်ကျိၤတမံၤဘၣ်တမံၤမ့ၢ်ဂ့ၤနီၤ ကဲထီၣ်သးလၢ emotion န့ၣ်အိၣ်အဃိသတးန့ၣ် ဝံသးစူၤ, သုဟဲ comment လီၤယၤဖဲန့ၣ် နတဲ calm down သ့ၣ်သ့ နတဲတၢ်တမံၤမံၤသ့ၣ်သ့ၣ်သ့နီၤ. အဃိန့ၣ် အဝဲအဃိန့ၣ် အဝဲအဃိန့ၣ် အဝဲဒၣ် စကဲမူတူၢ်လိာ်နီၤ, ဟဲ remind နီတစဲးဖိ. ခဲကဲန့ၣ် ပကလဲၤဝဲဒၣ်လၢ အဝဲဒၣ်မံမိၢ်လၢ အဘၣ်ဃးဒီးလၢ အဲၣ်စ့ဝါဂ့ၢ် တဲဆါဝဲဒၣ်သုးခိၣ်ကျၢၢ်နဒါဒ်အံၤဒ်နုၤ, ဒီးဒ်သိးဒီးမံမိၢ်လၢတဲဖျါထီၣ်ဝဲဒၣ်သုးခိၣ်ကျၢၢ်နဒါမၤတၢ်လၢသုးခိၣ်အဲၣ်စ့ဝါအဖီခိၣ်ဒ်အံၤဒ်နုၤအဃိသတးန့ၣ် မ့ၢ်အမ့ၢ်အတီဧါ တမ့ၢ်အမ့ၢ်အတီဘၣ်ဟီဒ်န့ၣ် ပဘၣ်ရှင်းပြကဒါက့ၤနီၤ. သုးခိၣ်ကျၢၢ်နဒါဒ်အံၤ တအဲၣ်ဒိးလၢအဝဲရှင်းပြအီၤမး ဘၣ်မနုၤအဃိသတးလဲၣ်. မံမိၢ်လၢတဂၤဝဲန့ၣ် တမ့ၢ်အပတီၢ်အိၣ်လၢသုးခိၣ်ကျၢၢ်နဒါဘၣ်ထီၣ်လၢ line ခိၣ်ဘၣ်ရှင်းပြအတၢ်ဂ့ၢ်တၢ်ကျိၤအလီၢ်တအိၣ်ဘၣ်. တၢ်လၢပှၤကညီန့ၣ် ပတီၢ်ဒီးကစၢ်ပတီၢ်လီၤ. အဃိန့ၣ် ပတီၢ်မ့ၢ်တုၤသိးယၤန့ၣ် ဟဲတုၤဖဲယၤအံၤဘၣ်လံ. အပတီၢ်မ့ၢ်တုၤသိးယၤန့ၣ် ဟဲတုၤဖဲယအိၣ်ဘၣ်လံ, တလိၣ်လဲၤထီၣ်ထီဘၣ်. နၢ်ပၢၢ်ဧါ. အဃိသတးန့ၣ်နီၤ ယကဘၣ်သးယကကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ, ယမ့ၢ်တဲန့ၣ် ယအဲၣ်ဒိးပျးဝဲဒၣ်လၢသ့ၣ်သ့ၣ်နီၤ. Christmas မတၤဒ်လဲၣ် ပတသ့ၣ်ညါတၢ်နီတမံၤမံၤလၢၤဘၣ်. ပတၢ်တဲအိၣ်ဒီးပဘၣ်တဲလီၤ. ယကဘၣ်သး ယကဘၣ်တဲဆိ ဝဲဒၣ်ယမ့ၢ်တဲလၢမၢ်မိၢ်ဒံး ဘၣ်တဲယီၤပယီၤလၢပှၤကညီနီၤ အဃိန့ၣ် အဝဲမံမိၢ်လၢနီၤ မံမိၢ်လၢ မင်းအောင်လှိုင် ဖိမုၣ်နီၤ ကရင် ကရင်မ ခေါ်ပြီးတော့ ကရင်စိတ်ဓာတ်မရှိတဲ့ မံမိၢ်နီၤ အဃိန့ၣ် ဘီမး စကဲမူ စကဲ ဘီမး စကဲမူ အဲ ဟုတ်တယ် ငါတို့ကရင်ထဲမှာ ငါတို့ကရင်စကဲထဲမှာလည်း ဘီမး မရှိဘူး ဖေလို့မေလို့လည်း ငါတို့တစ်ခါမှမကြားဘူး ဗမာစကားထဲမှာပဲရှိတယ် သိလား ဒါကြောင့်မလို့ နင်က ဗမာစိတ်တွေဝင် မင်းအောင်လှိုင်စိတ်တွေဝင် အောင်ဆန်းစုကြည်စိတ်တွေဝင် ဒါကြောင့်မလို့ ဖေလို့မ မေလို့မလို့ နင်လိုက်ခေါ်နေတယ် ဒါပေမဲ့ ငါတို့ကရင်တွေက မေလို့မလည်း ငါတို့မကြားဘူးဘူး ဖေလို့မလည်း ငါတို့မကြားဘူးဘူး သိလား ဒါကြောင့်မလို့ အဲ့ နင် နေ့တိုင်းညတိုင်း နင်ဆဲနေတဲ့ ဖေလို့မ မေလို့မတွေ ဘီမတွေကလေ နင်က ဗမာစကားထဲမှာပဲ ဟို ရတယ် ငါတို့ကရင်စကားထဲမှာ မရှိဘူး ငါတို့ကရင်တွေကလေ မမိုက်ရိုင်းဘူး စကားကလေ ယဉ်ကျေးတယ်နော် လူကလည်း ဘယ်လိုပြောမလဲ သူတို့ဟာ ကရင်လူမျိုးပေါ်မှာလည်း သစ္စာမဖောက်ဘူး နင်က မင်းအောင်လှိုင်နဲ့ ဒေါ်အောင်ဆန်းစုကြည်နဲ့ စိတ်ဓာတ်ဆိုတော့ မေလို့ ဖေလို့ ဘယ်မှာလဲဆိုတာလေ နင် ဗမာစကားထဲမှာပဲ နင်ယူလာတာ သိလား နော် မင်းမိုးလှိုင် နင်လိုက်တိုင်းလေ အေး စကဲမူ ကြားပါစေဆိုပြီးတော့ နင်လိုက်ရေးစရာမလိုဘူး သိလား ငါပြောပြမယ် နင့်ကို နင်မလိုက်ရေးလဲ သူများ ငါ့ဆီမှာ ပို့လာမှာပဲ သိလား စကဲမူ ကြားပါစေ စကဲမူ ကြားလဲ စကဲမူ ဂရုမစိုက်ဘူး စကဲမူက လုပ်ချင်တာ ကိုယ့်လူမျိုးအတွက်ပဲ ကိုယ့်လူမျိုးအတွက်က ဘာပဲ ဘာမဆို အစိုးရလား ဘယ်ကိုပဲရောက်ရောက် စကဲမူ ဆက်လုပ်မှာပဲ တခြားလူမျိုးအတွက်ဆိုရင် မပြောနဲ့ သိလား ငါ့လူမျိုးဖ ငါ့လူမျိုးအဆင်ပြေမှ တချို့တိုင်းရင်းသားတွေ တချို့လူမျိုးတွေ ကျမ ကူညီမိမယ် ကိုယ့်လူမျိုးကိုမှ အဆင်မပြေတဲ့အကြောင်း ကိုယ်က သစ္စာဖောက်၊ ကိုယ်က တခြားလူတွေကို လာဘ်ကူညီတယ်ဆိုတာ အဲ့ဒါလေ လူမျိုးကို သစ္စာဖောက်နဲ့ အတူတူပဲနော်။ သိလား မ့ၢ်မို့လဲၣ် နင်ထင်တာ စကဲမူ နင် လိုက်တိုင်း စကဲမူ ကြားပါစေဆိုပြီးတော့ အဲ့ဒီစကား နင်ထည့်ရေးစရာမလိုဘူး။ စကဲမူ ကြားမှာပဲ။ ကော့တူလ့ၤ army လား KNU လား စော်ကားမယ်ဆိုရင် စကဲမူပေါ် စကဲမူဆီမှာ ရောက်ကိုရောက်လာမှာ သိလား။ မပူနဲ့။ ထည့်ရေးစရာမလိုဘူး သိလား။ စကဲမူကလေ စလုံးမင်းမပြောလို့ အေး ဟုတ်တယ်။ အခုက ကျမ ပြန်လုပ်လိုက်ပြီနော်။ ကျမ နားနှစ်ဖက် သိလား။ စလုံးမင်းမပြောလို့ ငါလည်းယုံတယ်။ စော်အင်္ဂလိပ်ပြောလို့ ငါလည်းယုံတယ်တဲ့ မင်းမထဲမှာ ကျမမပါဘူး။ ဒါပေမဲ့ စကားဆိုတာလေ နှစ်ဖက်စလုံးသိမှ လိုင်းပေါ်မှာ လိုက်အော် ခွေးလိုမျိုး လိုက်အော်လို့ရမှာ သိလား။ ဒီနိုင်ငံခြားမှာနေတဲ့ စကိုင်းမူက အေးလေ ဒီနိုင်ငံခြားမှာနေတဲ့ စကဲမူ နင်ကတော့ ဘယ်မှာနေလို့လဲ။ နိုင်ငံခြားမှာ မဟုတ်ဘူးလား။ နိုင်ငံခြားမှာနေတဲ့ စကဲမူကလည်း မိမိုးလဲတဲ့ ဘယ်မှာနေလို့လဲ။ ဟမ် မင်းအောင်လှိုင် ဖေအောက်မှာ နေတာလား။ ဟမ် ဒါပဲပေါ့။ ကိုယ့်အကြောင်းကို ကိုယ်ပြန်မပြောနဲ့ သိလား။ တကယ်စစ်တိုက်နေတဲ့ ဗိုလ်အဲၣ်ဆေးဝါးကိုပေါ့နော် စော်ကားတာပေါ့နော်။ ဗိုလ်အဲၣ်ဆေးဝါး ကျမစော်ကားတာ နည်းနည်းပဲရှိသေးတယ်။ အများကြီးကျန်သေးတယ်။ ပြောမှာ ဒီနေ့နော် ပြောမှာ ငါပြောတဲ့ အဲၣ်ဆေးဝါးအကြောင်းက မကောင်းကြောင်းတစ်ခုမှ ကျမမပြောရသေးဘူး။ ကျမပြောတဲ့ အဲၣ်ဆေးဝါးအကြောင်းက နည်းနည်းပါးပါးပဲ 5% ပဲရှိသေးတယ်။ သူအလုပ် သူဘာတွေလုပ်နေတာလဲဆိုတာ။ အခုက 45 ထည့်ပြောမှာ 50 ပြည့်အောင် နည်းနည်းပါးပါးကြာကြာ ဟမ် နည်းနည်းပါးပါး ဟမ် ကြာ အဲ့ထဲမှာ နောက်ပြောရအောင်လို့ သိမ်းထားဦးမှာ သိလား။ အေး ဟမ် စော်ကားတာပေါ့နော်။ ဘို့မသိ ဘာမသိ မနေ့တနေ့ကပဲ ပေါ်လာတဲ့ ဒီစကား ဒီမနေ့မနေ့က ပေါ်လာတဲ့ ကောင်မကလေ နင်ထက်ပိုပြီး တန်ဖိုးရှိတယ်ဆိုတာ နင့်ကိုယ်နင် ပြန်စဉ်းစား၊ နင့်ကိုယ်နင်ပြန်၊ ငါနဲ့ နင်နားလို့မရဘူး။ သိလား။ ငါ လိုင်းပေါ်ကနေ မတက်တာ ဘာကိစ္စမှမဟုတ်ဘူး။ ငါလူမျိုးတွေ တစ်ဖွဲ့ သုံးဖွဲ့ လေးဖွဲ့ ဖြစ်မှာစိုးလို့ ငါဘာကိုမှ မထွက်ပြောတာ။ ငါမပြောချင်လို့ မဟုတ်ဘူးနော်။ ငါမနေ့က တက်လာတာလဲ ငါဘာတွေစကားပြောနေတာလဲ ဘယ်အခြေကရောက်နေလဲဆိုတာ နင့်ကိုယ်နင်သိ။ နင်က ဘာတွေစကားပြောနေတာလဲ ယဉ်ကျေးမှုလည်းမရှိ ဘာလည်းမရှိ ငါကရင်မ ကရင်ပြည်နယ် ကရင်လူမျိုးတွေကို ယဉ်ကျေးမှုချတဲ့ကောင်မနော်။ ငါနဲ့ လာမနားနဲ့။ လုံးဝပဲ မရဘူး။ ငါ လိုင်းပေါ်ကနေ မနေ့ မနေ့တနေ့က 2 နှစ်ကျော်ပြီ။ ငါ 6 လ 5 လပဲမြဲ ငါစကားပြောတာ ငါဘယ်သူအတွက် စကားပြောနေတာလဲ ပြည်သူလူထုတွေ သိတယ်နော်။ ငါတို့ ကရင်လူမျိုးတွေ သိတယ်နော်။ နင်က ဘယ်သူကနေ ထောက်ပံ့လဲ နင်က ဘယ်သူကနေ လက်ခံနေလဲဆိုတာ လူအကုန်လုံးလည်း သိတယ် သိလား။ ငါ့ကိုယ်ငါ ဂုဏ်ယူတယ် သိလား။ ဒီကောင်မ အစွန်းရောက်တယ်ဗျ။ တကယ့်ကို အေး အဲ့ဒီကောင်မ အစွန်းရောက်တာ ငါကရင်လူမျိုးအတွက် အစွန်းရောက်တယ်ဆိုတာ ငါဂရုမစိုက်ဘူး။ နင်ကလေ မင်းအောင်လှိုင်အလုပ် NUG အလုပ် အာဏာရှင်တဲ့အလုပ်ကို နင်လုပ်နေတာလေ။ နင်ပိုပြီး အစွန်းရောက်တယ်ဆိုတာ နင့်ကိုယ်နင်မသိဘူး။ ဘာဖြစ်လို့လဲဆိုတော့ education မရှိတဲ့လူတစ်ယောက်က ဘာပဲလုပ်လုပ် ကျဆုံးမှာပဲ။ ဘာပဲလုပ်လုပ် သူများဘာပဲပြောပြော လိုက်ယုံမှာပဲနော်။ သိလား။ ကျမအစွန်းရောက်တာ ကျမလူမျိုးအတွက်ဆိုရင် ဘာမဆို ကျမလုပ်မယ် သိလား။ သူများ မင်းအောင်လှိုင် အာဏာရှင် အာဏာယူအလုပ်ကို လိုက်လုပ်ပြီးတော့ ကိုယ့်ကိုယ်ကို တော်တယ်ဆိုပြီးတော့ ကိုယ့်ကိုယ်ကို အထင်ကြီးနေတဲ့ဟာမ အစွန်းရောက်တယ်ဗျ။ အေး အစွန်းရောက်တယ်။ သူက အစွန်းရောက်တဲ့လူနော်။ အေး ငါအစွန်းရောက်တဲ့လူလား၊ နင်ကအစွန်းရောက်တဲ့လူလားဆိုတာ နင့်ကိုယ်နင် မှန်ထဲမှာ ပြန်ကြည့်လိုက်စမ်း။ ဘာသာခွဲခြားတဲ့လူ ဘာမှ ကျမ ဘယ်အချိန်တုန်းကမှ ဘာသာအကြောင်းတွေ ကျမ မပြောဖူးဘူး။ ဗုဒ္ဓဘာသာလား၊ ခရစ်ယာန်လား၊ ကျမ တစ်ခါမှ မပြောဘူး။ နင် ဘာတွေ လာပြောတယ်လဲ မင်းမိုးလှိုင်။ အဲ့ဒီ ကျမ live လွှင့်တဲ့ ဘာသာကို ခွဲခြားနေတဲ့ဥစ္စာကို နင် ငါ့ဆီမှာ ပြန်လာပို့လိုက်စမ်း။ ငါတောင်မှလည်း ခရစ်ယာန်လည်း မဟုတ်ဘူး၊ ဗုဒ္ဓဘာသာလည်း မဟုတ်ဘူး၊ ငါ ဘယ်သူမှ မဟုတ်ဘူး။ ငါ ဘာမှ မယုံဘူး။ ဘာဖြစ်လို့ ကျမ ဘာသာတွေ ဘာတွေ ခွဲခြားရမှာလဲ ဟမ်။ ကျမ ဘာသာလား ဘာကိုမှ ဂရုမစိုက်ဘူး၊ မယုံဘူး။ ကိုယ့်ကိုယ်ကိုပဲ ယုံတယ်။ ကိုယ် အကောင်းအမှု လုပ်မယ်ဆိုရင် ကိုယ် ကောင်းတဲ့ဟာကို ကိုယ် ပြန်ခံစားရမယ်။ မကောင်းတဲ့ဟာ လုပ်မယ်ဆိုရင် မကောင်းတဲ့ဟာကို ကျမ ပြန်ခံစားရမယ်။ ဒါပဲ ကျမ ယုံကြည်တာ သိလား။ ဘာဘာသာကိုမှ ကျမ နင်ပြောတဲ့ဟာလေ ငါ ဘာသာခွဲခြားတယ်ဆိုတာ ငါ ဘယ်တော့ ဘာသာခွဲခြားဖူးလို့လဲ ဟမ်။ ဘာကိုမှ မသိဘူး။ အေး စကဲမူက ဒီလိုမျိုး ပြောတယ်ဆိုတော့ လက်ယုံပြီးတော့ စကဲမူကို လက်စော်ကားနေတဲ့ ကောင်မ ဟမ်။ စော်ကားချင်တယ်ဆို ကိုယ့်ကိုယ်ကို ပြန်စော်ကား သိလား။ သိတရားမရှိတဲ့လူ ငါ အသိတရားမရှိတဲ့လူပေမဲ့ ငါ စောက်ပတ်လား ဘာလဲညာ ငါ တစ်ခါမှ မပြောဘူး live ပေါ်မှာ သိလား။ သူများမျက်နှာ ငါ ခြေထောက်နဲ့ ရိုက်တာတို့ ဘာတို့ တစ်ခါမှ မရှိဘူး သိလား။ မနားနဲ့ အဆင့်အတန်း မတူဘူး။ သိတရားမရှိဘူး အမြင်ကျဉ်းတယ်။ ကြီးလာတာ ဒီမိုကရေစီနိုင်ငံမှာ ကြီးလာတယ်။ ပြီးတော့ လူမျိုး ငါ ကြီးလာတာ ဒီမိုကရေစီနိုင်ငံမှာ ကြီးလာတယ်။ ဒါကြောင့်မလို့ ဒီမိုကရေစီက ဘယ်လိုမျိုး သူများ ကစားနေတာလဲဆိုတာ ကျမ သိတယ်။ ဒါကြောင့်မလို့ NUG ကို မယုံတာ သိလား။ နင်က ဘယ်မှာ ကြီးလာလို့လဲ ဟမ်။ ဗမာပြည်မှာ ကြီးလာတယ်နော်။ ပြီးတော့ ဟို ဖက်တယားမှာ အလုပ်လုပ်တယ် ဟုတ်တယ်မဟုတ်လား။ ပြီးတော့ အင်္ဂလိပ်နဲ့ ယူတယ်၊ ဩစတြေးလျမှာ လာနေတယ်။ ဘာတစ်ခါမှလည်း နိုင်ငံခြား အလုပ်မလုပ်ဖူးဘူး။ ယောက်ျား ထည့်စားနေတာကို စားနေတယ်။ ပြီးတော့ သူများတကာကို လက်စော်ကားနေတယ်။ ပြီးတော့ ငါ့ယောက်ျား မန်နေဂျာဆိုပြီးတော့ ကိုယ်လည်း မန်နေဂျာဖြစ်သွားရောဆိုပြီးတော့ စိတ်ထဲမှာ ထင်နေတဲ့ဟာမ လူဆိုတာ မိန်းမဆိုတာ ကိုယ့်ခြေထောက်ပေါ် ကိုယ် ရပ်တည်နေရတယ်နော်။ ကိုယ့်ခြေထောက်ပေါ် ကိုယ် ရပ်မတည်နိုင်ဘဲနဲ့ သူများတကာ လက်စော်ကားနေတယ်ဆိုတာ အဲ့ဒီကောင်မက အဆင့်အတန်း မင်းမပီသတဲ့ လူမျိုးမဟုတ်ဘူး။ ဗမာပြည် ငါတို့ ကရင်ပြည်နယ်ဆိုရင် ဟုတ်တယ်။ ယောက်ျားလုပ်စာကို ငါတို့ ထည့်စားနေတယ်။ ကိုယ်ရှိတယ်။ ဒီနိုင်ငံခြားမှာ ဒီလိုမျိုး မဟုတ်ဘူးလေ မင်းမိုးလှိုင်ရဲ့ နော်။ ကိုယ့်ကိုယ်ကိုယ် အထင်မကြီးပါနဲ့ သိလား။ အီသာတော်မှ သူများမပေးသေးတဲ့ဟာမများ လူများတကာကို လက်စော်ကားနေတယ်။ အဲ့ဒီဖက်တယားမှာ နင် ဘာတွေ အလုပ်လုပ်နေတာလဲ။ ငါ မပြောဘူး။ နင် ဖာမလား ဘာတွေညာတွေ ငါ မပြောဘူး သိလား။ ငါ မပြောဘူး။ ဘာဖြစ်လို့လဲဆိုတော့ သိလား။ ကျမလည်း ပါးစပ်လေ သန့်ရှင်းတယ်။ မညစ်ပတ်ဘူး။ နင့်လို လူမျိုး မညစ်ပတ်လို့ ဘာကို ဖာမလား ဘာတွေညာ ငါ မခေါ်ဘူး သိလား။ ဒါပေမဲ့ ကိုယ့်ကိုယ်ကိုယ် အသိဆုံးပေါ့။ ကိုယ်လုပ်ထားတဲ့ဟာဆိုရင် ကိုယ်သိမှာပဲ။ သူများ ပြောစရာမလိုဘူး။ ဘာသာခွဲခြားပြတယ်။ တကယ်စစ်တိုက်နေတဲ့ ဗိုလ်အက်စီဝါ လက်တစ်ဖက်ကို ဘာလဲ စွန့်လို့ရတဲ့ ဗိုလ်အက်စီဝါပေါ့နော်။ ဗိုလ်အက်စီဝါဆိုရင် ဘယ်လိုပြောမလဲ။ အိုဟို အခုထိ သူ့ရဲ့လက်တစ်ဖက်က ပျောက်သွားပြီလေ။ ဟုတ်တယ်။ အက်စီဝါ စစ်တပ်မတက်လို့ အရင်တော့က အက်စီဝါ စစ်လာတက်တယ် ဘယ်တော့လဲ။ 2022၊ 2021 က သူ စစ်လာတက်တယ်။ ဖူးဘဝါစီမှာ သင်တန်းလာတက်တယ်နော်။ အဲ့ဒီအချိန်မှာလည်း သူများ စစ်သွားတက်တဲ့အချိန်မှာ သူသွားချင်တယ်ဆိုပြီးတော့ သူများ သွားခိုင်းတယ်။ အဲ့ဒီအချိန်မှာ သူမ စစ်တပ်လို့မတက်တာ၊ သူများနောက်မှာ လိုက်တယ်ဆိုတော့ ထိမှာပေါ့နော်။ ဒါပေမဲ့တော့လည်း သူ အကောင်းဆုံးလုပ်ပါတယ်။ အများ ကြီးကြီး ဘာလဲ အက်စီဝါ မကောင်းတဲ့ဟာ ကျမ များများကြီး မပြောသေးဘူး သိလား။ ပြောမှာ ဒီနေ့ နင်ကြားဦးမှာ သိလား။ အေး ဒီလိုပဲ နင်ထင်တာ အက်စီဝါ အေး KTLA နဲ့ ခွဲထွက်ပြီဆိုပြီးတော့ KTLA ကျဆုံးမယ် ဘာတွေညာတွေ နာမည်ပျက်မယ်ဆို နင်ထင်နေလို့လား။ မထင်နဲ့နော်၊ မထင်နဲ့။ နင်ထင်တာ အဲ့ဒီကရင်ပြည်နယ် လွတ်လပ်ရေး အောင်မြင်တဲ့အချိန်မှာဆိုရင် အက်စီဝါ NUG နောက်အောက်မှာ သွားနေမယ်လို့ နင်ထင်နေလို့လား။ အက်စီဝါ အကောင်းဆောင်မဟုတ်ဘူး။ KNLA က ခေါင်းဆောင်ရှိသေးတယ်။ သူတို့မသွားရင် SC ဝါ သွားလို့မရဘူး နင်ထင်တာ။ ငါအုပ်ချုပ်ရတဲ့ SC ဝါ ငါအုပ်ချုပ်လို့ရပြီလို့ နင်ထင်နေလို့လား။ အဲ့ဒီ ဗိုလ်နဂါးမြကို ငါအုပ်ချုပ်ရမယ်ဆိုရင် ဘယ်လိုပြောမလဲ။ သူတို့ ဘာလဲ NUG အောက်မှာ သွားနေမယ်လို့ နင်ထင်လား။ နင်မထင်နဲ့နော်။ ငါတို့ကရင်လူမျိုးကလေ စော်ဘဦးကြီး စကားလေးချက်က ရှိပြီးသား ငါတို့စိတ်ထဲမှာ။ နင်က မရှိတာ။ ဘာလေးချောင်းလဲ ဟမ်။ ဘာလေးချောင်းလဲ။ လေးချောင်းကတော့လေ ငါတို့ကရင်အချောင်း မဟုတ်ဘူးနော်။ ငါတို့အချောင်း လေးချောင်း။ ဘာကိုမှ ဘာမှမသိဘူး။ နော်။ ဟုတ်တယ်။ ကျမ ဘယ်နိုင်ငံရေးမှ မသိဘူး။ ဟုတ်တယ်။ ဒါပေမဲ့ ဒီလိုမမိုးတလောက်ကတော့ ဒီလိုမမိုးအသိတရားကတော့ စကဲမူအတွက်ရလေ ကျမ နိုင်ငံရေးမသိဘူး။ ဟုတ်တယ်နော်။ ဒါပေမဲ့ အဲ့ဒီမမိုးသိတဲ့တလောက်ကတော့လေ စကဲမူနဲ့ကတော့ sorry ပဲ သိလား။ ဘယ်မှာလဲ ခါမဲ့ ဘာခါမဲ့ချင်သေးလို့လဲ ခါမဲ့စမ်း။ အေး ဒါပဲ။ ငါ နိုင်ငံရေးတတ်တယ် သိတယ်ဆိုတာ ကျမ တခါမှမပြောဘူးနော်။ ငါလူမျိုးကို စော်ကားတဲ့လူကတော့လေ ငါစော်ကားမှာပဲ သိလား။ ဘာလဲ ဟမ်။ ဘာခါမဲ့လဲ။ ဟဲကွယ်လို့ ခါမဲ့မရချင်ဘူး။ ညမှာပဲနေနေ သူတခါမှ အလကားမနေဘူး။ အဲကြောင့် အဲ့ဒီစကိုင်းမူက ဗိုလ် SC ဝါက သစ္စာဖောက်တယ်လို့ သူကပြောလိုက်တဲ့ အဲ့ဒီဗီဒီယိုဖိုင် မမိုးလည်း ဟို ဘယ်လိုပြောမလဲ သူများပို့လာပေးတာ အများကြီးပဲ။ မမိုးလည်း မအားဘူးနော်။ သူများတွေပို့လာပြီးတော့ သူများပြောတော့တယ်။ Okay နင့်ရဲ့ဗိုလ်ချုပ်နဂါးမြရဲ့သမိုင်းကို နင်ပြန်ကြည့်လိုက်ပါ။ ကျမ ပြန်ကြည့်စရာမလိုဘူး သိလား။ ကျမ ပြန်ကြည့်စရာမလိုဘူး။ အဲ့ဒီ ဗိုလ်ချုပ်နဂါးမြသမိုင်းရ ဗိုလ်ချုပ်နဂါးမြသမိုင်းရ KNDO ကတည်းကနော်၊ သူ KNDO မဖြစ်ခင်နော် KNDO က ဒီလောက်ထိ မတိုးတက်ဘူး။ ဗိုလ်ချုပ်နဂါးမြ အုပ်ချုပ်တဲ့အချိန်မှာ KNDO ဘယ်လောက်ထိ တိုးတက်လာလဲဆိုတာ ငါတို့ ကော့သုလေ့ ငါတို့ ကရင်လူမျိုး အကုန်လုံးသိတယ်နော်။ နင့်ရဲ့ ဗိုလ်ရဲ့ စင်ဝါတော်မှ သစ္စာဖောက်လို့ ငါခေါ်နေတာ ဒီလောက်ထိ နင်တို့နာတာလေ ငါပြောလိုက်ဦးမယ်နော်။ နင့်ရဲ့ ဗိုလ်ချုပ် အဲစင်ဝါက အဲ့ဒီ 2021 မှာပဲ စစ်လာတက်တယ်။ အဲ့ဒီ experience နော် သေးသေးလေးနဲ့နော်။ မမိုးစံပယ်အရောင်ကိုလည်း အတုခိုးထားတယ်။ မမိုးစံပယ်က ငါအတုမခိုးထားဘူး။ ငါစံပယ်ကလေ အမြဲပဲအဖြူနော်။ ကျမမဆိုးထားတာကြာလို့ ကျမ live အစကတည်းက ကျမ live လွှင့်တာ ကျမမဆိုးထားတာကြာလို့ ကျမဆိုးထားတာ အဲ့ဒီအရောင်မြဲပဲ သိလား။ မမိုးတုစရာမလိုဘူး။ Education တယောက် ဘာကိုမှနားမလည်တဲ့ကောင်မ ကျမတုစရာလားနော်။ ရာသူလာမဖြစ်ချင်နဲ့ သိလား။ စကိုင်းမူနော် ငါတို့တွေက ထောက်ပံ့ပေးတာ ဒီဗိုလ်ချုပ်နဂါးမြကို ဟို 2021 တုန်းကနော်။ ဗိုလ်ချုပ်နဂါးမြကို 2021 ငါတို့ထောက်ခံတုန်းက ငါတို့ကလေ 2021 တောင်မှမကဘူး။ ငါတို့နဲ့ ဗိုလ်ချုပ်နဂါးမြထောက်ခံတာတို့ KNDO တို့လေ ဟို KNDO ကတည်းက သိလား မင်းမိုးလှိုင်။ ငါတို့ကလေ နင့်လိုလိုမျိုး နာမည် မျက်နှာကို live ပေါ်မှာပြပြီးတော့ ငါဒါတွေဒါတွေလုပ်ထားတယ် ငါဒါတွေထောက်ပံ့တယ်ဆိုတာ ငါတို့မလုပ်ချင်ဘူးနော်။ ငါတို့လုပ်လိုက်တော့ ဘာအကျိုးရှိနေလို့လဲ။ ကူညီတာနည်းနည်း ပြောတာများများ အခုကကြေပြီ သိလား။ မထောက်ပံ့ချင်ဘူးဆိုရင် မထောက်ပံ့နဲ့။ နင့်ဗိုလ်အဲစင်ဝါ ဘယ်လောက်ထိရောက်မှာလဲဆိုတာ ငါပြောပြမှာ သိလား။ နင်ဆိုတဲ့ ဖာသည်မက ငါဖာသည်မမဟုတ်ဘူး။ ငါဖေရလေ ကရင်သက်သက်ပဲ ငါခံတယ်။ သိလား ဘယ်သူမှ ငါမခံဘူး။ ဖာသည်မဆိုတာ နင့်ကိုယ်နင် ပြန်ပြောနေတာ သိလား ငါလေ ဖာသည်မဆိုရင် ငါအမေရိကန်ကနေလာတာ 16 နှစ်ကျော်ပြီ။ ငါလာကတည်းက ငါ 16 နှစ်နော် ယောက်ျားမယူရသေးဘူးနော်။ နင်တောင်မှ သူများ ဖတ်ထရမှာ ဖာမလိုမျိုးပဲ သူများသွားယူတယ်။ ငါတို့က ဒီလိုမျိုးမဟုတ်ဘူး။ အဆင့်အတန်းမတူဘူး။ လာမနာနဲ့ သိလား သူများတကာ ဖာသည်မလို့ လှည့်ခေါ်နေတာ။ ကိုယ်က ဖာသည်လား သူများကို ဖာသည်လားဆိုတာ ကိုယ့်မှန်ထဲမှာ ပြန်ကြည့်စမ်းနော်။ ကရင်မအချင်းချင်း အခုက စော်ကားချင်တယ်။ သေးဘူးနော်။ ဒီ media ပေါ်မှာ နင့်ကို ငါတို့ မတွေ့သေးဘူးနော်။ နင် ဒါများအတွက် ကော်သူလေး army အတွက် နင် တစ်ခါမှ စကားပြေအောင်လုပ်တာ ငါတို့ မတွေ့ဖူးဘူးနော်။ နင် မတက်လာသေးဘူး။ နင်တက်လာတာ ဒီ 2023 တပ်မဟာ 4 ဘိုအဲၣ်ကွံနဲ့ ဒီ KNU နဲ့ ပြဿနာတက်တဲ့နောက်ပိုင်းမှာပဲ နင်ပေါ်လာတယ် စကိုင်းမူနော်။ အေး ငါတို့တွေက 2021 2022 2023 နင်က ပေါ်လာတာကြာပေမဲ့ ဘာအသုံးကျလို့လဲ ဟမ်။ နင်က ပေါ်လာတာပေမဲ့ သူများပြောတဲ့အတိုင်း လိုက်ယုံပြီးတော့ ကိုယ့်လူမျိုးကို ကိုယ်ပြန်စော်ကားတဲ့လူ သိလား။ နင်က အသုံးချခံရတာ နင်မသိလို့။ နင်ပြောနေတဲ့ နင့်အမေစု အမေစု အောင်ဆန်းစုကြည်က ဘယ်လောက်ထိ အသုံးကျနေလို့လဲ။ အောင်ဆန်းစုကြည်က သူ့ခွေးမှာလေနော် မင်းအောင်လှိုင်နဲ့ ပိုပြီးကောင်းတယ်ဆိုတာ နင်ပြန် သူ့အကြောင်း နင်ပြန်စုံစမ်းကြည့်စမ်း။ အခုက နင်တို့ပြောတာ အခုက နင်တို့ပြောတာ ဘာလဲ။ အာဏာရှင်က မင်းအောင်လှိုင် မင်းအောင်လှိုင်က ဒီလိုမျိုး မဟုတ်ဘူး သိလား။ နင့်အမေစုတောင်မှ ပိုဆိုးသေးတယ်ဆိုတာ နင့်သူ့အကြောင်းတွေကို ပြန်စဉ်းစားကြည့်စမ်း ပြန်လေ့လာကြည့်။ လေ့လာချင်တဲ့ဟာ လေ့လာချင်တယ်မဟုတ်ဘူးလား နိုင်ငံရေး။ အေး နိုင်ငံရေးလုပ်ချင်တယ်ဆိုရင် ကိုယ်ထောက်ခံနေတဲ့လူကို အကြောင်း ပြည့်ပြည့်စုံစုံ သိရတယ်။ ငါလူဟန် ဘာသာမခွဲခြားဝဲ လူကောင်းလိုမျိုးပဲပြော ကိုယ့်ကိုယ်ကို ဟန် သတ်မှတ်တယ်။ နင်က ဘာ ဟန် ဘယ်လောက်ထိ ကောင်းနေလို့လဲ ဟမ်။ ဘယ်လောက်ထိ ပုတ်ဆိုးပက်စက် ဆဲတယ် ယဉ်ကျေးမှုမရှိတဲ့လူ။ ငါတို့ KTLA ကနေ ထွက်သွားတာ ငါတို့ ကျေနပ်တယ် သိလား။ ငါတို့ ပိုပြီးတော့ ဂုဏ်ရှိလာတယ်။ နင်ရှိကတည်းကလေ ငါတို့ ကော့တူလီ army ဘယ်လောက်ထိ သိက္ခာကျလဲဆိုတာ နင့်ကိုယ်နင် ငါတို့ ကရင်တွေ သိတယ်နော်။ ဒါပေမဲ့ ငါတို့ မပြောဘူး။ ဘာဖြစ်လို့လဲဆိုတော့ အားကိုးရသေးတယ်နော်။ တခါတလေလည်း ပြတ်သားလည်း ပြတ်သားတယ်။ ဒါကြောင့်မလို့ ငါတို့ မပြောတာ။ ဒါပေမဲ့ အခုထွက်သွားတာ ငါတို့ ဂုဏ်ဘယ်လောက်တက်လာတယ်ဆိုတာက ငါတို့ သိတယ်နော်။ နင့်လိုမျိုး ယဉ်ကျေးမှုစကားတွေ ဘာတွေ ပြောမတတ်တဲ့လူဆိုရင်လေ ငါတို့အဖွဲ့အစည်းထဲမှာ ထွက်သွားတာ ငါတို့အတွက်က ပိုပြီးကောင်းတယ်။ စောစောထွက်သွားတာ ငါပိုကြိုက်တယ် သိလား။ ဒီကော်သူလေး army ကို ထောက်ပံ့ခဲ့တယ်။ ဘာပြဿနာတွေရှိတယ်၊ ဘာတွေဖြစ်လာတယ်၊ ငါတို့ အကုန်လုံးသိတယ်။ နောက်ပြီးတော့ မမိုးပြောမယ် တတိ အခု 800 ကျော်ပဲ ရှိတယ်။ မမိုးတော့ သိပ်တော့ အားမရဘူး သိလား။ ဝင်လာတဲ့လူတွေ ပြန်တော့ ချဲပေးကြပါ။ မမိုးပြောမယ်။ ကော်သူလေး army လူတွေသိတာလား ဘယ်သူကြောင့်လဲ။ ကော်သူလေး army နော် လူတွေသိလာတာ ဘယ်သူကြောင့်လဲ။ မမိုးတို့ အမှန်တရားသမားကြောင့်နော်။ မမိုးတို့ ထောက်ပို့တွေကြောင့်။ နံပါတ် 1 မမိုး နယ်သားများ ဗိုလ်ချုပ် နင်ကလည်း နာမည်ရှိချင်လို့လေ။ နင်က KNU မှာ နင့်ကို လက်မခံတာ။ လက်ခံတာပေါ့ အဲ့ဒီ KTLA ကလူက နင့်ကို လက်ခံတယ်ဆိုတော့ နင့်နာမည်ကြီးလာအောင် နင်သတင်းပြောလာအောင် ငါတို့ပဲလုပ်တယ်။ အဲ့ဒီ KTLA ကိုပဲ နင့်ကို နာမည် ဆယ်လီလိုမျိုး ဘယ်လိုမလဲ တင်ထားတာ သိလား။ နင့်အကြောင်း ငါတို့ သူများသိလာတာ မဟုတ်ဘူး။ ငါတို့ KTLA ကလေ ဗိုလ်ချုပ်နယ်သားများ အလူတွေ အများကြီးပဲ။ နိုင်ငံခြားလား အဲ့ဒီ ထိုင်းပြည်မှာလား ကရင်ပြည်မှာလား အများကြီးရှိတယ်။ နင်ရှိမှ ငါတို့ KTLA နာမည်ပေါ်လာတယ်ဆိုတာ ဒါကတော့ နင်အရမ်းမှားနေပြီ သိလား။ နင် live ပေါ်မှာ မတက်ပေးပေမဲ့လည်း ငါတို့ KTLA ကလေ နာမည်ပေါ်မှာပဲ သိလား။ မမိုး ထောက်ပံ့ပေးတာနော်။ ပြီးတော့ နင်ထောက်ပံ့ပေးတာ ပြည်သူပိုက်ဆံ။ ငါတို့ KTLA ခေါင်းဆောင်တွေ နာမည်နင်ခေါ်လို့ သူများထောက်ပံ့တာ သိလား။ နင် ဘယ်သူ့ကိုမှ နာမည်ခေါ်မ နင့်အမေစု အမေစုလိုမျိုး လှည့်ခေါ်စမ်း ဗမာတွေပဲ နင့်ကို ထောက်ပံ့ ဘာလဲ အလှူငွေ လာပေးမှာ။ ငါတို့ KTLA ကတော့ နင့်ကို အလှူငွေ လာပေးမှာ မဟုတ်ဘူး။ ငါတို့ရဲ့ ကရင် ခေါင်းဆောင်တွေ နာမည်ကိုသုံးလို့နော် နင်အလှူငွေရတာ နင့်ကိုယ်နင် အထင်မကြီးပါနဲ့ အလကားပဲ သိလား။ ခေါင်းဆောင်တွေက သူ့ကို ဖြုတ်ချတယ်။ ဖြုတ်ချတဲ့အချိန်မှာ သူ ဘာရာထူးမှ မရှိဘူး။ ဘာလက်နက်မှ မရှိဘူးနော်။ ဘာလက်နက်မှ မရှိဘူး။ သူ့ရဲ့ မြေတွေ ခြံတွေ အများကြီးပဲ ရှိတယ်။ သူ မရောင်းဘူး။ လက်နက် မဝယ်ဘူး။ ဒါပေမဲ့ မမိုးတို့ ပြည်သူတွေဆီမှာပဲ သူ လာပြီးတော့ အကူအညီတောင်းတယ်။ မမိုးတို့ ထောက် ခေါင်းဆောင်ဆိုတော့ ပြည်သူဆီမှာ အကူအညီတောင်းတာ မှားလား။ မှားလား။ မမှားဘူး။ မထောက်ပံ့ချင်ဘူးဆိုရင် အဲ့ဒီအချိန်မှာ ပြောလိုက်ပေါ့နော်။ ကိုယ့်ပြည်သူအတွက် အလုပ်လုပ်မယ်ဆိုတာ ပြည်သူပိုက်ဆံသုံးတာ ဘာဖြစ်လို့လဲ။ မှားလား။ စာရွက်ထုတ်လိုက်စမ်း။ မှားတယ်ဆိုပြီးတော့ ထုတ်လိုက်စမ်း။ နော် အလှူခံပေးရအောင် သူ လာပြီးတော့ အကူအညီတောင်းတယ်။ သူ့ရဲ့ ကော်သူလေးအာမီ လူတွေသိအောင် မမိုးကို သူ ကြော်ငြာခိုင်းတယ်နော်။ ပြီးတော့လည်း မမိုးက အဲ့ဒီ ကော်သူလေးအာမီကို မကြော်ငြာခင် မမိုး သူ့ကို မေးတယ်။ နံပါတ် 1 နော်။ ဗိုလ်ချုပ်ရေ ဗိုလ်ချုပ် ဒီ ကော်သူလေးအာမီကို ထူထောင်တာ ကရင်နိုင်ငံကို ထူထောင်ဖို့အတွက်လားနော်။ ပြည်ထောင်စုနဲ့ သွားပြီးတော့ ဒီမိုကရေစီ ဖက်ဒရယ်နိုင်ငံ သွားဖို့အတွက်လား။ ဗိုလ်ချုပ်ဖြေ။ ကရင်နိုင်ငံ ဗိုလ်ချုပ် သွားလို့ ဒီမိုကရေစီဆိုရင် ကိစ္စမရှိဘူး မိမိုးလှိုင်။ ငါတော့ မသွားချင်တာက အဲ့ဒီ NUG အောက်မှာ မသွားချင်တာ။ အခုက မင်းအောင်လှိုင် အာဏာရှင်တွေလို့ ခေါ်နေတယ်နော်။ ဒီတော်လှန်ရေး အောင်မြင်တဲ့အချိန်မှာဆိုရင်လေ နင် NUG ကလေ တိုင်းရင်းသားတွေ အုပ်ချုပ်မှာ နင်မသိဘူးလား ဒါတွေ။ နင်ပြောတာ နင်သိတာ နည်းနည်းလေးပါ။ NUG လူတွေက သူတို့ ဘာတွေလုပ်လို့လဲ။ အခုတောင်မှ လိုင်းပေါ်မှာ သူများ ဟို ဘာလဲ ဟို ဦးလေးတစ်ယောက်ပြောတယ်။ NUG က အာဏာရှင် နံပါတ် 2 တဲ့နော်။ သူက ဗမာစစ်စစ် သူသိတယ်။ အဲ့ဒီအာဏာ NUG က ဘာတွေလုပ်နေလဲဆိုတာ သူသိတယ်။ နင်က မသိတာ။ နင်ရဲ့ ဦးကျော်သူ စကားတွေကို နင်လိုက်ယုံပြီးတော့ ကရင်လူမျိုးတွေကို နင် ဘာလဲ လိုက်စော်ကားနေတယ်။ နင်ထင်တာ အဲ့ဒီ NUG တိုင်းရင်းသားအကုန်လုံး အဲ့ဒီ NUG အောက်မှာ သူတို့ သူလိုက်မယ်လို့ နင်ထင်နေလို့လား။ မထင်နဲ့နော်၊ မထင်နဲ့။ အဲ့ဒီ federal democracy သွားချင်တယ်ဆိုရင်နော် ဗိုလ်နဂါးလိုမျိုးပဲ စစ်တပ် စစ်တွေကို ထူထောင်။ ဘာဖြစ်လို့လဲဆိုတော့ သိလား။ ဗမာဆိုတာ state မရှိဘူး။ ကရင် state ရှိတယ်။ ကယား state ရှိတယ်။ ရခိုင် state ရှိတယ်နော်။ လူအကုန် တိုင်းရင်းသားအကုန်လုံးက state ရှိတယ်။ ဗမာ state မရှိဘူး။ အဲ့ဒီ federal သွားမယ်ဆိုရင် တိုင်းရင်းသားအကုန်လုံးက state ရှိမှ သွားလို့ရမှာ သိလား။ အခုက NUG အောက်မှာ တိုင်းရင်းသားတွေ လိုက်နေရမယ်ဆိုတော့ မဖြစ်နိုင်ဘူးလေ။ အဲ့ဒီတော်လှန်ရေး အောင်မြင်မယ်ဆိုရင် ဒီ NUG အောက်မှာ တိုင်းရင်းသားတွေ အကုန်လုံး လိုက်နေရမယ်။ ဒါ မဖြစ်နိုင်ဘူး။ ဗိုလ်နဂါးလုပ်တဲ့ ဗိုလ်နဂါးစစ်တပ် ကောင်းတယ်။ ဗိုလ်နဂါးစစ်တပ်က အေး ငါတို့ ဗမာတော်လှန်ရေး အေး ဗမာ state ရအောင် သူတို့ ကြိုးစားနေတယ်။ ဒါမှ federal democracy သွားလို့ရမှာ။ အခုက NUG အုပ်ချုပ်မယ်ဆိုတော့ သိလား မဖြစ်နိုင်ဘူး။ နင်တို့ ပြန်စဉ်းစားကြည့်စမ်း။ ငါ ကျမလည်း နိုင်ငံရေးသိပ်ပြီး နားမလည်ဘူး။ ဒါပေမဲ့ နင်ဒီလောက်ထိ ဦးနှောက်ကလေ ငါစမ်းရဲတယ်နော်။ ငါတို့ အဲ့ဒီ အမေရိကန်မှာ democracy federal ဘာဖြစ်လဲဆိုတော့ ကိုယ့်နေရာမှာ ကိုယ့် state နဲ့ ကိုယ် state နေတယ်နော်။ ပြီးမှ တနိုင်ငံဖြစ်တယ် သိလား။ အခုက ဗမာပြည်မှာ သူတို့ တိုင်းရင်းသားတွေတော့ အုပ်ချုပ်ချင်တယ်လေ။ ဒါကြောင့်မလို့ NUG လား အစိုးရလား ဘာညာလား ဟို သူတို့ လိုက်ထုတ်နေတယ်။ သူတို့က ကရင်တိုင်းရင်းသားတွေကို အုပ်ချုပ်ခံချင် အုပ်ချုပ်တဲ့နေရာမှာ သူတို့ထားချင်လို့ အဲ့ဒီအစိုးရတွေ ဘာတွေ သူတို့ လိုက်ထုတ်နေတာ။ ဗိုလ်နဂါးကို ဗိုလ်ချုပ်နဂါးမြ ထောက်ခံတာ မမှားဘူး သိလား မမှားဘူး။ ဗမာလည်း ဗမာ state ရှိရမယ်။ ကရင်လည်း ကရင် state ရှိရမယ်။ ဒါမှ federal သွားလို့ရမယ်။ အဲ့ဒါကို နင်နားမလည်ဘူး။ နင်နားလည်တာ နင့်ရဲ့ ဦးကျော်သူက နင့်ကို ဘာပဲပြောပြော နင်လိုက်ယုံနေတယ်။ ဗမာဆိုတာ ဗမာပဲ။ ကရင်စစ်တပ် ဘယ်တော့မှ ဖြစ်လာမှာ မဟုတ်ဘူး။ အဲ့ဒီဗမာစစ်တပ်ကြောင့် သူတို့ လူလိမ်လူညာကြောင့် ငါတို့ကရင်တွေ ဘယ်လောက်ထိ ဖျက်ဆီးလာလဲဆိုတာ နင်ပြန်စဉ်းစား။ အဲ့ဒီ ရာဇဝင်လိုက် history နင်ပြန်စုံစမ်းစမ်း။ ငါတို့ဖျက်ဆီးတာ ဘယ်သူကြောင့်လဲ။ အဲ့ဒီဗမာတွေကြောင့်။ ငါပြောတယ်ကွာ။ ဘာဖြစ်လို့လဲ။ ငါတို့ကရင်ကို စော်ကားနေလို့ နော်။ NUG, NUG, NUG လုပ်တဲ့ဟာကို ကိုယ်မှမသိတာ ကိုယ်မှနားမလည်တာ။ မိုးတို့က မထောက်ပံ့ပေးဘူး၊ အလှူလည်း မခံပေးဘူး၊ ဆက်ပြီးတော့လည်း လုပ်လို့မရဘူး။ ဘာဖြစ်လို့လဲဆိုတော့ ဒီတော်လှန်ရေးက ပြည်သူလူထုရဲ့ တော်လှန်ရေးနော်။ မမိုးတို့က ဒီမိုကရေစီ ဖက်ဒရယ်နဲ့ သွားချင်တယ်၊ အားလုံးအတွက် မမိုးတို့ တိုက်ချင်တဲ့အတွက်ကြောင့် မမိုးထောက်ပံ့ပေးမယ့် အဖွဲ့အစည်းလည်း ဒီပြည်ထောင်စုနဲ့ သွားမှ မမိုးတို့က ထောက်ပံ့ပေးမယ်။ ဘိုးချ ဒီမှာ မင်းမိုးလှိုင် နင်ကလေ နင်ထင်တာ နင်လျှောက်ပြောနေတာ။ နင်ထင်တာ ရခိုင်တို့ ကချင်တို့ ချင်းတို့ တိုင်းရင်းသားတွေအကုန်လုံး အဲ့ဒီ NUG အောက်မှာ လိုက်နေမယ်လို့ နင်ထင်လို့လား။ အဲ့ဒါကို နင်လိုက်စုံစမ်းစမ်း။ ကရင်တွေကို နင်မထည့်ခင်ပေါ့နော်။ ကရင်လူမျိုးတွေ နင် ဘာတွေညာတွေ နင်မပြောခင် သိလား။ အေး ကောင်းပြီ။ ငါတို့ကရင်လူမျိုး အဲ့ဒီ federal သွားမယ်။ တခြားတိုင်းရင်းသား မပါဘူးဆိုရင်ရော ပြဿနာဖြစ်လာမှာပဲ နော်။ နိုင်ငံရေးမသိရင် နိုင်ငံရေးအကြောင်းမပြောနဲ့ နော်။ ဘယ်မှာလဲ ကရင်လူမျိုးတွေက သူတို့စစ်တပ်တာ ဘာတွေညာတွေ ငါတို့ကရင်လူမျိုးမပါရင်လေ နင် PDF ဘာမှမလုပ်လို့မရဘူး နော်။ လာမစော်ကားနဲ့။ မှန်တယ်ဗျ ပြောတယ်။ သူကရင်နိုင်ငံမသွားဘူးတဲ့။ ပြည်သူလူထုလိုချင်တဲ့ဆန္ဒအတိုင်း သူသွားမယ်တဲ့နော်။ ပြည်ထောင်စုနဲ့ သူသွားမယ်။ NUG နဲ့ သူလက်တွဲမယ်နော်။ ဟို ဘာလဲ စစ်တပ်တဲ့လူတွေအားလုံး သူက NUG နဲ့လက်တွဲမယ်ဆိုတာ NUG ဘာတွေကူညီထားလို့လဲ။ NUG အဲ့ဒီ KTLA က ဘာတွေကူညီထားလို့လဲ နင်ပြောစမ်း။ ကိုယ်ကူညီ ကိုယ့်မှာ ဘာကူညီမှမရဘဲနဲ့ သူတို့နဲ့လက်တွဲမယ်ဆိုတာ နင်ထင်တာ ဗိုလ်ချုပ်နဒါမြ ဦးနှောက်ခြောက်နေလို့လား ဟမ်။ လက်တွဲမယ်နော်။ ဟို ဒီမိုကရေစီဖက်ဒရယ်နိုင်ငံနဲ့ပဲ သွားရမယ်။ ကရင်နိုင်ငံမသွားဘူးတဲ့။ မိုးကြားတဲ့ နိုင်ငံခြားလူတွေပြောတဲ့စကားတွေ မိုးသွားပြီးတော့ မယုံနဲ့။ သူတို့တွေက ဟို စောက်ပြောနေတာတဲ့။ သူတို့ပြောတဲ့ ကော်သူလေးနိုင်ငံ ကော်သူလေးနိုင်ငံမဟုတ်ဘူးတဲ့။ ပြည်နယ် ပြည်နယ်ပဲတဲ့။ State ပဲတဲ့။ State, state ကော်သူလေး state ကော်သူလေး country မဟုတ်ဘူး။ အဲ့ဒါ သူပြောတယ်။ အဲ့ဒါ သူမိုးပြောတယ်။ သူက အဲ့လိုမျိုး သူသေချာပြောတဲ့အချိန်မှာ ဟာ လေးစားတာပေါ့ ပြည့်တို့ ဟုတ်လား။ ဗိုလ်ချုပ်နဲ့ ဗိုလ်မြရဲ့သားလည်းဖြစ်တယ်။ ဗိုလ်ချုပ်နဒါမြ နိုင်ငံခြားမှာလည်း နင်ဘယ်သူ့ကိုမှမလေးစားဘူး။ ပြီးတော့လည်း သူ့ရဲ့စိတ်ဓာတ် ဖြစ်တော့ စုစိတ်ဓာတ် ငါတို့ရဲ့အမေစုစိတ်ဓာတ်လိုမျိုးပဲ။ လေးစားတာပေါ့ ပြည့်တို့။ ဟာ ကြော်ငြာပေးတယ် ပြည့်တို့။ အဲ့ဒီချိန်မှာ မမိုးရဲ့အကောင့်ကလေ view တက်တာ 1 သန်းကျော် 2 သန်းကျော် ပြည့်တို့။ မမိုးရဲ့ပြောတဲ့ video တိုင်းမှာ view တက်တာ အများအပြား လူကြည့်တာ 7 သိန်း 4 သိန်း 1 သန်းကျော်။ ဟို မမိုးသူ့ကိုကြော်ငြာပေးတဲ့ အဲ့ဒီကော်သူလေး army ထူထောင်ပြီး ဗိုလ်ချုပ်နဒါမြ ကော်သူလေးတပ်မတော် ကော်သူလေး army ကိုထူထောင်ပြီး အဲ့ဒီထူထောင်တဲ့ post က တစ်နိုင်ငံလုံးဖြန့်ပြီးတော့ လူတွေကသိလာတယ်။ အဲ့ဒီနဒါမြ ကော်သူလေး army စစ်ဦးစီး အဲ့ဒီနဒါမြလေ နင်မပါလဲ ငါတို့ကရင်တွေ သူ့ကိုသိတာပဲနော်။ ဒီနဒါမြလေ အိုဟို KNDO ထဲက ကရင်တွေ သူ့ကိုသိတာနော်။ နင်လိုစစ်တပ်မျိုးပါမှ နဒါမြကို သူများသိတာမဟုတ်ဘူးနော်။ ဒါကိုနင်မြန်မြန်မှတ်ထား။ အဲ့ဒီအခုက နဒါမြက အဲ့ဒီ KNDO မရှိတော့တဲ့အချိန်မှာ အဲ့ဒီ KNU အဲ့ဒီ KNDO က ဘယ်လောက်ထိတိုးတက်လို့လဲ။ အခုက ဘာကိုမှလုပ်လို့မရဘူး။ လူလည်းမရှိတော့ဘူး။ ဘာဖြစ်လို့လဲ။ ဗိုလ်ချုပ်နဒါမြမရှိလို့နော်။ ခေါင်းဆောင်မကောင်းလို့ သိလား။ ဗိုလ်ချုပ်နဒါမြ အဲ့ဒီ KNDO ရှိတဲ့အချိန်မှာ ဘယ်လောက်ထိ KNDO ဘယ်လောက်တိုးတက်လဲဆိုတာ နင်ပြန်လေ့လာကြည့်စမ်း။ အဲ့ဒီလူအယောက် 25 ယောက် သူများ ဟို အဲ့ဒီလူ 25 ယောက် သူများသတ်မိတာ နဒါမြခေါင်းမှာပုံချလိုက်တာ ဘယ်သူသတ်တာလဲ။ နင့်ရဲ့ ဗိုလ်အက်စေဝါ နေ့တိုင်းညတိုင်း သတ်ရမယ် သတ်ရမယ်ဆိုပြီးတော့ သတ်ချင်တဲ့ကောင်ကနော် သူသတ်ပြီးမှ ခေါင်းပေါ်မှာ ဘယ်သူတင်လာလဲ။ ဗိုလ်ချုပ်နဒါမြပဲ ခံရတယ်နော်။ နင့်ရဲ့ထင်ကြီးတဲ့ အဲ့ဒီဗိုလ်အက်စေဝါ မင်းမလိုမျိုးပဲ။ ဒီမှာတစ်မျိုးပြော ဟိုမှာတစ်မျိုးပြောနေတဲ့ခေါင်းဆောင် ဒီလိုအက်စေဝါလိုခေါင်းဆောင်မျိုးကလည်း ငါတို့မလိုချင်ပါဘူး။ အဲ့ဒီ KTLA ထဲမှာနော် ကျေးဇူးရှင်ကို ပြန်စော်ကားနေတဲ့ နင့်ရဲ့ဗိုလ်အက်စေဝါကိုလည်း ငါတို့မလိုချင်ဘူး။ နင်ယူသွားနော်။ ဒါမှမဟုတ်ရင် နင် အဲ့ဒီကရင်ပြည်နယ်မှာ ပြန်သွားပြီးတော့ သူနဲ့ ကရင်ပြည်နယ်အုပ်ချုပ်လိုက်စမ်း။ ဘယ်လိုဖြစ်သွားမလဲဆိုတာနော်။ အဲ့ဒီဗိုလ်အက်စေဝါ ဘယ်လောက်ထိအောက်တန်းကျလဲဆိုတာ ငါပြောပြမယ် နင့်ကို။ ပြည်သူလူထုလည်း ငါပြောမယ်နော်။ အဲ့ဒီသူလက်မရှိတဲ့အချိန်မှာ ဘယ်သူကသူ့ကိုကူညီလဲ။ စောင့်ရှောက်လဲ။ ဖုဘၣ်ဝါပဲနော်၊ ဖုဘၣ်ဝါပဲ။ ကားလိုချင်တယ်၊ ဘယ်သူဝယ်ပေးလဲ။ ဖုဘၣ်ဝါပဲနော်။ အဲ့ဒီကားနဲ့ပတ်သက်ပြီးတော့ ဖုဘၣ်ဝါကို သူပိုက်ဆံအကုန်လုံးပေးပြီးလား။ မပေးဘူး။ ဖုဘၣ်ဝါပြောလို့လား။ မပြောဘူး။ လိုင်းပေါ်မှာလည်း ဖုဘၣ်ဝါတက်ပြီးတော့ အဲစ့ဝါ ဒီလောက်ထိသူ့ကိုပြောတာ၊ သူ ဖုဘၣ်ဝါ သူက ဖုဘၣ်ဝါအကြောင်းတွေ ဒီလောက်ထိ လိုင်းပေါ်မှာ တက်ခိုင်းတာ၊ ဖုဘၣ်ဝါမိန်းမတို့ ဖုဘၣ်ဝါကလေးတို့ တစ်ခုခုပြောလား။ မပြောဘူး။ သိလား။ အဲစ့ဝါကို သူ့ရဲ့သားအရင်းလိုပဲ သူချစ်တယ်နော်၊ သူချစ်တယ်။ အခု အဲစ့ဝါ သူ့အပေါ်မှာ သွားပါစေ၊ KNLA မှာ သွားပါ၊ ဘာမှမဖြစ်ဘူး။ သွားတဲ့နေရာသွားနော်၊ ကိစ္စမရှိဘူး။ ဒါပေမဲ့ အေးဆေးဆေးမသွားဘဲနဲ့ လိုင်းပေါ်မှာ နင့်ကို ဘာတွေညာတွေ လာတိုင်ပြီးတော့ နင် လိုင်းပေါ်မှာပြော၊ ဖုဘၣ်ဝါ သူ့ပိုက်ဆံကို စားနေတယ် ဘာတွေညာတွေ ငါပြောလိုက်မယ် နင့်ကိုနော်။ အဲ့ဒီနော် သူ ကော့ကရိတ်နော် တၢ်ဒုးဖဲလဲၣ်တခါလဲၣ် ကော့ကရိတ်တိုက်ပွဲက သူပြောတော့ KTLA ခေါင်းဆောင်တွေ သူ့ကို ဘာကိုမှ မကူညီဘူးဆို ဟမ် ဒီမှာ ဘိုအဲစ့ဝါ ငါနင့်ကိုပြောမယ်။ နကော့ကရိတ် နလဲၤတၢ်ဒုးလၢကော့ကရိတ်န့ၣ် နလဲၤကၠီၤမတဂၤကျိမတဂၤဝါလဲၣ် ဟမ် ပှၤလဲၤထီၣ်ဒုးတၢ်လၢပှၤန့ၢ်လၢမီခံတၢ်ဒုးန့ၣ် ပှၤဟဲက့ၤပာ်လၢလီၢ်ခၢၣ်သးန့ၣ် နလဲၤထီၣ်ကော့ကရိတ်တၢ်ဒုးန့ၣ် ပှၤဟ့ၣ်လီၤနၤခဲလၢာ်လီၤ လီၢ်ခၢၣ်သးဟ့ၣ်လီၤနၤခဲလၢာ်လီၤ နီၤ ရှင်းပြကဒါနမၢ်မိၢ်န့ၣ် လၢနသုဟးတဲလၢလီၢ်ခၢၣ်သးတမၤစၢၤသုဘၣ် သုဟးဒုးတၢ်ဝံၤဘျီန့ၣ် လီၢ်ခၢၣ်သးတဆီၣ်ထွဲသုဘၣ် သုးခိၣ်ကျၢၢ်နဒါတဆီၣ်ထွဲနၤဘၣ် နတဲယဲန့ၣ်မ့ၢ်ယၤ အဲစ့ဝါ မီခံတၢ်ဒုးလၢပှၤန့ၢ်ကျိဒီဒူၣ်ဒီထၢန့ၣ် နလဲၤကော့ကရိတ်တၢ်ဒုးန့ၣ် နလဲၤကၠီၤထၢကျိချံကျိဝၣ်ဖဲလဲၣ် နဟံးန့ၢ်ဖဲန့ၣ်လီၤမ့ၢ်ယၤ ဝံၤန့ၣ်နလဲၤန့ၣ် နတဲလၢနကျိချံလၢာ်န့ၣ် ပှၤဆှၢထီၣ်န့ၢ်နၤ 16 ကျိချံ တကလးညါမ့ၢ်ယၤ ရှင်းပြဒံး အန့ၣ်န့ၣ်မးန့ၣ် နတဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢ လီၢ်ခၢၣ်သးဒံးဘၣ် နတဲဘူးဒံး ယကတဲနၤအဲစ့ဝါ နဟဲ ပှၤပာ်ထီၣ်နၤလၢဒုးယၤခိၣ်န့ၣ် တမ့ၢ်လၢနတၢ်လဲၤခီဖျိဒီဒူၣ်အထၢပာ်ထီၣ်နၤတမ့ၢ်ဘၣ်နီၤ ပှၤကွၢ်လၢနတၢ်ဟူးတၢ်ဂဲၤ နတၢ်ဟူးတၢ်ဂဲၤဆူၣ်အဃိန့ၣ် ပှၤပာ်ထီၣ်နၤ တမ့ၢ်လၢနသ့ၣ်ညါတၢ်နကျၢၢ်တၢ်ဒုးတၢ်ယၤထဲနထၢမး ပှၤပာ်ထီၣ်နၤတမ့ၢ်ဘၣ် ပှၤအဲၣ်ဘၣ်နၤတနီၤ ဒီးနသူၣ်ဆူၣ်သးဂဲၤတနီၤ ဝံၤန့ၣ် ခီဖျိလၢနၤတဂၤအဃိဝဲန့ၣ်န့ၣ် တၢ်ဆီၣ်ထွဲလဲၤလီၤ လၢမတဂၤဂီၢ်လဲၣ် အဲစ့ဝါဂီၢ် ဘၣ်မနုၤအဃိသးလဲၣ် အဲစ့ဝါကဟူးကဂဲၤအဃိန့ၣ် ပှၤတၢ်ကျိၣ်စ့မၤစၢၤန့ၣ် လဲၤလီၤလၢအဲစ့ဝါဂီၢ်လၢအဲစ့ဝါကဟူးကဂဲၤဒီး တမ့ၢ်ယၤ ဟါ ကလဲၤလီၤလၢအဲစ့ဝါဂီၢ်ကဝဲ ကအဲစ့ဝါဘၣ်ဒုးဝဲတၢ် တမ့ၢ်ယၤ ကျိၣ်စ့လၢတၢ်ဆီၣ်ထွဲမၤစၢၤ တလဲၤလၢ ဘိၣ်စၢ်လိ တလဲၤလၢ သုးခိၣ် ဖိလါသ့ၣ်အိၣ် လါဖိ သုးခိၣ်လါဖိသ့ၣ်အိၣ်ဒီး ပှၤတဒူၣ်န့ၣ် တန့ၢ်တၢ်မၤစၢၤ တၢ်ဆီၣ်ထွဲမၤစၢၤလၢကလဲၤဒုးတၢ်ဘၣ်ဒီး ကလဲၤဒုးယဲလီၤ. နန့ၢ်တၢ်ဆီၣ်ထွဲမၤစၢၤလၢနကဒုးတၢ် နတဲလၢနကဒုးတၢ်ဒီး ပှၤဆီၣ်ထွဲနၤဒီး ထံ KTLA ကမျၢၢ်ဆီၣ်ထွဲနၤန့ၣ် တမ့ၢ် KTLA မၤစၢၤနၤယၤ ယကစးနၤတထံၣ် နတၢ်ဂ့ၢ်တၢ်ကျိၤတရှဲနီတဘျီဘျီလၢၤ ဟါ ကဒံဒၣ်လဲာ်ဟံးကဲလၢ သရၣ်ဒဲနံၤဧၢ အဲစ့ဝါဂီၢ် မ့ၢ်ဧါ ဟဲဖဲလီၤ ဟဲ KTLA တၢ်ကရၢကရိပူၤ ပှၤကညီလၢဆီၣ်ထွဲ KTLA ကမျၢၢ် ကမျၢၢ်လၢဆီၣ်ထွဲ KTLA ကျိၣ်စ့ တၢ်န့ၣ်တမ့ၢ် KTLA ဆီၣ်ထွဲနၤဒံးယၤ နအဲၣ်ဒိးဒ်လၢကၠီၤနဒါဆါလီၤဟံၣ်အဃီ ဆီၣ်ထွဲနၤ နတဲလၢသုးခိၣ်ကျၢၢ်နဒါတမၤစၢၤနၤဘၣ်န့ၣ် နအဲၣ်ဒိးလၢသုးခိၣ်ကျၢၢ်နဒါတၢ်ဖိတၢ်လံၤအိၣ်ပှဲၤမံၤလဲၣ် ကျိာ်အကဆီအမတၤဒ်လဲၣ်န့ၣ် ဆါလီၤဘျီလၢဒ်န့ၣ် အအံၤယဆါလီၤယကစၢ်တၢ်ယဟ့ၣ်မၤစၢၤနၤ ယကန့ၣ်မးနကထံၣ်ယၤ အဲစ့ဝါ ပှၤကညီဒီဒူၣ် ဟဲပဲာ်အၢပဲာ်သီယၤလၢဘၣ်ဃးလၢယတဲအဲစ့ဝါ ပဲာ်အၢပဲာ်သီယၤတအါဂၤဘၣ်. ဘၣ်ဆၣ်နာ်က့န့ၣ် အတဲလၢ ပှၤက့ၤလၢ KNLA လၢက့ၤဝဲဒုးပယီၤလီၤ. အမ့ၢ် ဒုးခီ လဲၤခီ လဲၤမ့ၢ်ရှ့ မ့ၢ်ဧါ. လဲၤခီလဲၤမ့ၢ်ရှ့ တဘၣ်ဆၣ်သနာ်က့န့ၣ် ပတဘၣ်လီၢ်လံၣ်အီၣ်လီကမျၢၢ်ဘၣ်. ခဲခဲန့ၣ် အဲၣ်စ့ဝါလံၣ်အီၣ်လီကမျၢၢ်ပှဲၤနံၣ်ပှဲၤလါလဲၣ်. အလဲၤထံၣ်လိာ်သးလၢအပၢ်ယၤနၤန့ၣ် အကက့ၤဆ့အဘဲနစ့လၢညါခါတဘျီလံ. သုးခိၣ်ကျၢၢ်နဒါဟ့ၣ်အီၤခွဲး, သုးခိၣ်ကျၢၢ်နဒါန့ၣ် တဲနမ့ၢ်လဲၤန့ၣ် လဲၤခီတဘၣ်နီတမံၤမံၤဘၣ်. ဘၣ်မနုၤဃိသးလဲၣ်, အတဲလၢသုးခိၣ်ကျၢၢ်နဒါန့ၣ် တၢ်ဆီၣ်ထွဲမၤစၢၤအီၤတမိၢ်နီၣ်ဘၣ်, တဂ့ၤထဲထဲသိး တဂ့ၤဘၣ်. အဃိန့ၣ် အမၤတၢ်တသ့ဘၣ်. နဘၣ်သးလဲၤလၢ KNU လၢ KNLA က့ၤဟီတဘၣ်နီတမံၤဘၣ်. တဘၣ်နီတမံၤဘၣ်လဲၤ. သုးခိၣ်ကျၢၢ်နဒါပျဲအီၤမိၢ်မိၢ်နီၢ်နီၢ်လီၤ. မၤသးလီၤ. အလဲၤထံၣ်လိာ်သးလၢ အဝဲတဲလၢကလဲၤထံၣ်လီၤ ကလဲၤလၢဝ့ၢ်ပူၤ ကလဲၤထံၣ်လိာ်သးလၢဖုဘီ, လဲၤ ဖုဘီတဒိးထံၣ်သးလၢအီၤဘၣ်. ဝံၤန့ၣ် ဖုဘီဒိးထံၣ်လၢကီၢ်ရ့ၣ်ခိၣ်တဂၤ, ဘျီဒ်န့ၣ် အဟးက့ၤ, ဝံၤန့ၣ်ပှၤစံးအီၤဒံး, နကဆ့နဘဲတစ့နီၢ်ကီၢ်လၢ နကက့ၤလၢန့ၣ်ဧါ, အတက့ၤလၢၤဘၣ်. ဝံၤဒီး အလဲၤထံၣ်လိာ်သးလၢယၤနၤဒီး မၤသကိးတၢ်လၢသုးခိၣ်ဒးဘီလၢယၤနၤသ့ၣ်ဒီး ပှၤလဲၤသွံၣ်နီၣ်ကဲလဲၣ်န့ၣ် မၤဝဲကဲကဲလီၤ. ကဘၣ်ထီပှၤဘဲတစ့ ကဘၣ်လဲၤဒုးတၢ်, သုးခိၣ်ကျၢၢ်နဒါန့ၣ် တူၢ်လိာ် ခိၣ်နၢ်လၢသးဂ့ၤကဲန့ၣ် နဃုမ့ၢ်ဘၣ်ဃုအဲၣ်စ့ဝါ, တၢ်လီၢ်တၢ် တၢ်ဖံးတၢ်မၤတမံၤမံၤလၢနကမၤန့ၣ် ကဲသိးနပတီၢ်တထဲန့ၣ်န့ၣ် အဲၣ်စ့ဝါ ယကတဲနၤ, နကလဲၤတုၤပတီၢ်ဖဲလဲၣ် နက့ၤလၢ KNLA ဖီလာ်န့ၣ်, ပှၤကပာ်အီၤနၤ ယၤနၤကပာ်ထီၣ်နၤလၢအပတီၢ်တုၤလဲၣ် ယကကွၢ်ပၠးစါ, ဝံၤန့ၣ်ထံဖိကီၢ်ဖိကမျၢၢ်ကဆီၣ်ထွဲနၤထဲလဲၣ် ယကအိၣ်ခိးကွၢ်ပၠးစါ, ခံခါတခါန့ၣ် နသ့ၣ်ညါလီၤနသး, နပာ်ဒိၣ်လီၤနသး လၢအီ ယမ့ၢ်တအိၣ်ဘၣ်န့ၣ် သုးခိၣ်ကျၢၢ်နဒါန့ၣ် မၤတဘၣ်လၢၤဘၣ်, ပှၤကဆီၣ်ထွဲအီၤလီၤစၢ်လၢမတၤန့ၣ် ဆိကမိၣ်တဂ့ၤ. ခီဖျိလၢနလံၣ်အီၣ်ကမျၢၢ်, နမ့ၢ်ဘၣ်တဲန့ၣ် အဲၣ်စ့ဝါန့ၣ် ခဲကဲန့ၣ် လံၣ်အီၣ်ကမျၢၢ်လီၤ, လံၣ်အီၣ်ကမျၢၢ်ထဲလီၤ. အလဲၤဒုးတၢ်ကီၢ်ကရ့ၣ်တဝီညါအံၤန့ၣ် KTLA ကမျၢၢ်ဆီၣ်ထွဲအီၤထဲလဲၣ်. မ့ၢ်ဧါ, ကမျၢၢ်ဆီၣ်ထွဲအီၤထဲလဲၣ်, လဲၤဒုးန့ၢ် အဝဲဒၣ် ပယီၤစခါတဖျၢၣ်န့ၣ် ပှၤတကိးထီၣ် KTLA အမံၤလၢတၢ်ကစီၣ်ပူၤလၢ သုးပူပီ KTLA တဖၣ်န့ၣ် အဲၣ်စ့ဝါတဲနီၣ်တတိၢ်ဘၣ်န့ၣ်ဧါ. KTLA ကမျၢၢ်ဆီၣ်ထွဲနၤန့ၣ် အတမ့ၢ်ဝဲဒၣ် ကၠီၤနဒါဆီၣ်ထွဲနၤဘၣ်နီၤ. ဝံၤန့ၣ် ကျိၣ်စ့တၢ်မၤစၢၤန့ၣ် ကျိချံကျိဝၣ်ပှ့ၤန့ၣ် နီၢ်နီၢ်န့ၣ် ကဘၣ်လဲၤလၢလီၢ်ခၢၣ်သး လီၢ်ခၢၣ်သးကဘၣ်ဖံးစ့အီၤ အဲၣ်စ့ဝါကဒုးတၢ် အဃိန့ၣ် ပှၤကပာ်ဖှိၣ်စ့ ပှၤကမၤတၢ်ဘျီန့ၣ် ခိၣ်နၢ်လၢတၢ်ဖီခိၣ်ကဘၣ်ပှ့ၤ တမ့ၢ်အဲၣ်စ့ဝါကဘၣ်ရဲၣ်ကျဲၤဃုာ်လၢကျိၣ်လၢစ့လၢတၢ်ဂ့ၢ်တၢ်ကျိၤခဲလၢာ်ဘၣ်. တကးဒံးဘၣ်န့ၣ် နဟံးန့ၢ်ဘၣ်တၢ်စိတၢ်ကမီၤလၢသုးခိၣ်ကျၢၢ်နဒါဖီခိၣ်, နဟံးန့ၢ်ဘၣ်တၢ်စိတၢ်ကမီၤလၢ KTLA ခဲလၢာ်ဖီခိၣ်, နဆိကမိၣ်လၢကမျၢၢ်ဆၢထၢၣ်လၢနၤအဃိန့ၣ် ပာ်ဒိၣ်လီၤနသးတဂ့ၤ တဲနၤအဲၣ်စ့ဝါ က့ၤခီ, တၢ်မ့ၢ်သးက့ၤန့ၣ်က့ၤမ့ၢ်ရှ့ ပှၤကညီ ယကတဲတစဲးဖိ, ပှၤကညီလၢတဲလၢ အဝဲက့ၤလၢနာ်က့ဒုးပယီၤဒုး, ဘၣ်ဆၣ်သနာ်က့န့ၣ် က့ၤလၢတၢ်မ့ၢ်တၢ်တီ, က့ၤလၢတၢ်သးကဆှီ, က့ၤလၢတၢ်သူၣ်က့ၣ်သးကါအဖီခိၣ်တဂ့ၤ. က့ၤခီ ပတတဲနီတမံၤမံၤဘၣ်, KNLA နာ်က့ ပအဲၣ်ဘၣ်အိၣ်ဒီဒူၣ်, ပှၤကညီလီၤ. နကဟံး KTLA ကမျၢၢ်ကျိၣ်စ့, ဘၣ်ဒ်န့ၣ် အဝဲဒၣ်နကတဲလီၤ နကတဲလီၤနသးလၢ နတမ့ၢ်လၢ KTLA ဘၣ်, အီၣ်ခီ, နတအီၣ်လၢနကစၢ်ဘၣ်နာ်က့န့ၣ် နသူတၢ်န့ၣ် နသူ KTLA ကမျၢၢ်စ့န့ၣ် ခီပညီန့ၣ် နလံၣ်အီၣ်ကမျၢၢ်နၤဝဲ အဲၣ်စ့ဝါ. အအံၤ လၢယဖိပူၤအံၤ အဲၣ်စ့ဝါ ပှၤဟဲဆှၢန့ၢ်ယၤ, ပှၤဟဲဆှၢန့ၢ်ယၤ အဝဲဒၣ် တၢ်ကလုၢ်ပှဲၤဂၤလဲၣ် စးထီၣ်လၢယတဲလီၤပျးလၢနက့ၤလၢ KNLA န့ၣ်န့ၣ်, ပှၤတဲပှၤအဲၣ်စ့ဝါတဂၤအံၤ မၤအီၣ်သးလၢ်လဲၣ်, ပဆီၣ်ထွဲအီၤန့ၣ် ပဆိကမိၣ်လၢအအိၣ်လၢ KTLA အဃိန့ၣ်ဒီး ပဆီၣ်ထွဲအီၤ, ပမ့ၢ်သ့ၣ်ညါလၢအဝဲက့ၤမၤကဒါသးယဲန့ၣ်ဒုး ပတဆီၣ်ထွဲဘၣ်. တၢ်လၢကမျၢၢ်န့ၣ် နဘၣ်သ့ၣ်ညါ, အိၣ် KNLA အိၣ်, အိၣ် KTLA အိၣ်, အိၣ် DKBA အိၣ်, အိၣ်ဝဲဒၣ်, မ့မ့ၢ် DKBA ဒီးန့ၣ် DKBA ကဆီၣ်ထွဲ DKBA, ပတဲဒီး ပှၤကညီတဂၤ ကဆီၣ်ထွဲက့ၤ DKBA မ့ၢ်ဧါ. နကလဲၤဟ့ၣ်လီၤအစ့လၢ KNLA န့ၣ် အကတူၢ်လိာ်ဧါ, အတတူၢ်လိာ်တၢ်ဘၣ်, တၢ်န့ၣ်ကမျၢၢ်စ့, နလံၣ်အီၣ်တၢ် လၢဖးသီခါတဒုန့ၣ်, နဟးဃုထၢစ့လၢသုးခိၣ်အဲၣ်စ့ဝါအဂီၢ်န့ၣ် နဟးတဲလီၤသးလၢနကဲ KNLA ဧါ, နတဲလီၤသးလၢနကဲ KTLA အဃိန့ၣ် ပှၤဆီၣ်ထွဲမၤစၢၤနၤ ပှၤဟ့ၣ်နၤကျိၣ်စ့မ့ၢ်ဧါ ဖးသီခါ, ရှဲန့ၣ် ဘုရားကျောင်းသွားစရာမလိုဘူးနော်။ ဘုရားကျောင်းဘယ်ကိုမှသွားစရာမလိုဘူး သိလား။ နီၤ ဖးသီခါယကတဲနၤ အဃိန့ၣ် နတဲလၢလၢ နသုတဲလၢလၢ ဟိဖးပှၤတဲလၢပဒိးပယီၤကဒါဘီဒ်ဒ်န့ၣ်, အမ့ၢ် သုယီၤကဒါဘီဝဲ သုလံၣ်အီၣ်ကမျၢၢ်က့, သုလံၣ်အီၣ်ကမျၢၢ်ကျိၣ်က့ တၢ်ဆီၣ်ထွဲမၤစၢၤလၢယဆၢလီၤလၢသုးခိၣ်အဲၣ်စ့ဝါအိၣ်နာ်က့န့ၣ် ပှၤတဲလၢ KTLA အဂီၢ်လီၤ. ပှၤတတဲလၢ သုးခိၣ်အဲၣ်စ့ဝါက့ၤလၢ KNLA အဝဲဒၣ်အဂီၢ်ဘၣ်. အအံၤယဖိပူၤဟဲဒီဒူၣ် ဖးသီခါ အဲၣ်စ့ဝါ ပှၤတဲသုမၤတၢ်န့ၣ်ယဲၢ်လံ. အဲၣ်စ့ဝါတဂၤဒီး ပဆီၣ်ထွဲမၤစၢၤအီၤတဘၢဘၢအံၤဒီး အမၤကဒါသးကဲကဲအံၤ, သုတဲလီၤဝဲသးလၢ KNLA မ့ၢ်ဖဲန့ၣ်အဆၢကတီၢ် သုကဒိးန့ၢ်ဘၣ်မတၤဒ်လဲၣ်ဟါ, သုကဒိးန့ၢ်ဘၣ် အဝဲဒၣ် ပှၤစုခိၣ်သၣ်လီၤ. အဃိန့ၣ် ပမ့ၢ်ဘၣ်တဲန့ၣ် အဲၣ်စ့ဝါန့ၣ်လံၣ်ကမျၢၢ်လီၤ. က့ၤခီတဘၣ်နီတမံၤဘၣ်. က့ၤ က့ၤမ့ၢ်စ့, ဘၣ်ဆၣ်သနာ်က့ဒီး က့ၤတက့ၤ မၤဖဲတၢ်ဘၢၣ်စၢၤ, မၤကဲသိးဒီးလၢမၤအီၣ်ဒုးအီၣ်က့ၤစံးပှၤယ့ဒီး ခဲခဲအံၤမးဟးတဲထီၣ်က့ၤ ဖုဘၣ်ဝါတဂၤန့ၣ် ဒ်အံၤဒ်နုၤ, ဖုဘၣ်ဝါတဂၤန့ၣ် အတၢ်ဟၢဆါအီၣ်ကဒါကျိလီၤမတၤဒု, လၢနလဲၤထီၣ် နလဲၤထီၣ်ဟၢ တၢ်ဒုးန့ၣ် နလဲၤကၠီၤဖုဘၣ်ဝါအကျိ, ယိၤကျိတဒူၣ်န့ၣ် လၢဖုဘၣ်ဝါဘၣ်က့ၤလီၤက့ၤဝဲဒၣ်န့ၣ်, ဟါ, ကျိတဒူၣ်န့ၣ် နလဲၤပာ်က့ၤဖဲလီၤအဲၣ်စ့ဝါ, နတဲလၢပှၤတဆီၣ်ထွဲမၤစၢၤနၤဘၣ်န့ၣ် ကျိတဒူၣ်န့ၣ် ပှၤတၢ်က့ၤကၠီၤကဒါနီၢ်ခိၣ်မး, အန့ၣ်ကျိတဒူၣ်န့ၣ် ဆိကမိၣ်န့ၣ် ဖုဘၣ်ဝါလဲၤဟံးန့ၢ်ခီလီလီန့ၣ် ဝံၤန့ၣ် ပှၤဟဲဃ့ကိၢ်ဃ့ဂီၤကမၣ်ဒီကိးနံၤဒဲးကိးနၤဒဲး, န့ၣ်နကိၢ်နဂီၤန့ၣ် နတၢ်ဆီၣ်ထွဲမၤစၢၤမ့ၢ်ဟဲလီၤလၢနတမၤစၢၤကဒါမးကျိပှ့ၤ, နမၤလၢနကစၢ်ကျိၤကျါလီၤမး. မ့မ့ၢ်လၢလၢ ပိာ်စၢ်လိအမါဖိသၣ်အိၣ်, ပိာ်စၢ်လိအတၢ်ကမၣ်ထီၣ်မတၤဒ်လဲၣ်ဟီဒ်န့ၣ် ဟးလူၤဃုဃိၣ်ထံဟးဃုလဲလိာ်, တၢ်ဝံၤလံတဝံၤဘၣ်အီၤနီတဘျီဘျီလၢၤဘၣ်. မ့မ့ၢ်လၢအကစၢ်ပျဲၢ်တၢ်ကမၣ်အိၣ် အကစၢ်တၢ်ကမၣ်အိၣ်န့ၣ် ဟးပာ်ဘံၣ်ပာ်ဘၢဝဲ တဲလီၢ်ခၢၣ်သးတမၤစၢၤဘၣ်, လီၢ်ခၢၣ်သးတမၤစၢၤနၤဘၣ် နထီၣ်တၢ်ဒုးန့ၣ်, နတဲလၢလီၢ်ခၢၣ်သးတမၤစၢၤနၤ အိၣ်ခိးကွၢ်ဘၣ်ဆၣ် နက့ၤလၢ KNLA န့ၣ် ယကကွၢ်ဘၣ်ဆၣ် နတၢ်မၤစၢၤကန့ၢ်ထဲလဲၣ်လၢ KNLA ပူၤ. အဃိန့ၣ် ကမျၢၢ်ဒီးထံဖိကီၢ်ဖိသ့ၣ် အဲၣ်စ့ဝါအဂီၢ်န့ၣ် သုတဘၣ်လိၣ်ကိၢ်ဘၣ်. ဘၣ်မနုၤအဃိသတးလဲၣ်, အဲၣ်စ့ဝါန့ၣ် ခဲခဲန့ၣ် အအိၣ်ဒီး NUG, အအိၣ်ဒီးအမါမိၢ်လံ, အအိၣ်ဒီး KNLA, KNLA ဒုးယၤခိၣ်ယၤနၤအံၤလံ, အိၣ်ဒီး KNU တၢ်ကရၢကရိဒီဒူၣ်ညါ. အဃိန့ၣ် အဲၣ်စ့ဝါအဂီၢ်လၢတၢ်ဆီၣ်ထွဲမၤစၢၤန့ၣ် အဝဲဒၣ် သုတလိၣ်ကိၢ်လိၣ်ဂီၤဘၣ်လၢအဂီၢ်န့ၣ် ဖးသီခါတဂၤန့ၣ်နာ်က့ က့ၤလီၤလၢညါခါတဘျီ အဲၣ်ဘျၢဘၢမး, အဲၣ်စ့ဝါပာ်ဘံၣ်ပာ်ဘၢဝံၤ, အဲၣ်စ့ဝါတတဲဘၣ်, အဲၣ်အဟးဟးက့ၤထီၣ်ကဒါ, ဃုလၢတအိၣ်ဘၣ် ဘၣ်သးက့ၤထံၣ်ကဒါပိာ်မုၣ်ဒီး ဟးဆဲးဃံဆဲးလၤသးလၢကက့ၤမၤတၢ်လၢထံကီၢ်ဒီးပှၤကလုာ်အဂီၢ် က့ၤလီၤအဲၣ်ဘၢဒီးမါ လၢတချုးလၢက့ၤအဲၣ်ဘၢမါလၢတၢ်ပိာ်မုၣ်တဂၤန့ၣ်ဘၣ်နာ်က့န့ၣ် တၢ်လၢဖးသီခါန့ၣ် အဲၣ်ဘၢပာ်အမါလၢအမဲရကၤကီၢ်တဂၤလံ, လၢကယၤမုၣ် ဖိပၠးတဂၤ, ဖဲန့ၣ်ခါန့ၣ်န့ၣ်လၢအမါသးပှၢ်ခါန့ၣ် အဖိခံဂၤ, ဖဲအဖိခံဂၤဝံၤလဲၤမၤတၢ်မၤလၢ state ခါဃၢၤဝံၤန့ၣ် လဲၤဟံးဒီးမါတဂၤဒီးလၢကယၤမုၣ်ဖိတဂၤ, ဝံၤန့ၣ်ဟဲက့ၤပီဒၣ်လၢအမါသးပှၢ် အမါသးပှၢ်ပီဒီး ဝံၤက့ၤလီၤလၢန့ၣ်တဲလၢကမၤမတၤဒုမၤမတၤဒု က့ၤလၢအဲၣ်ဘၢမါလီၤ. တၢ်မ့ၢ်သးပှၤကညီဒီးဖးသီခါအဲၣ်စ့ဝါန့ၣ် တအိၣ်လၢသုးခိၣ်ကျၢၢ်နဒါစုပူၤဘၣ်န့ၣ် အဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ်, အဝဲသ့ၣ်န့ၣ်ပာ်ဒိၣ်ပာ်ထီလီၤအသး အဲၣ်စ့ဝါနတဲလၢလၢ ဖုဘၣ်ဝါ အဝဲဒၣ် က့ၤဆါန့ၢ်ဒၣ်နၤကျိဒ်အံၤဒ်နလံၣ်အီၣ်နကျိၣ်နစ့မ့ၢ်ယါ, လၢနၤန့ၣ် နလီကီကါဘၣ်ပှ့ၤန့ၢ်နၤကါတခိၣ်န့ၣ် က့ၤလီၤက့ၤကါပှ့ၤန့ၣ်, လၢန့ၣ်သ့ၣ်ဝဲကစၢ်နာ်က့အိၣ်တဆူၣ်အိၣ်ချ့ဘၣ်. နဝါ ပှၤကညီတဂၤကဲလၢပကွၢ်ထွဲဝဲဒ်သိးဒီးဖိတဂၤ ဒ်သိးဒီးပလီၤပလးကထီၣ်အမါစၢၤပှၤ, တသ့ၣ်ညါကဒါပှၤဘျုးပှၤဖှိၣ်ဘၣ်. ပှၤအိၣ်ဘၣ်လၢတၢ်ဆါဟံၣ်န့ၣ် ဟးတဲထီၣ်ဘၣ်ပှၤကညီလၢလၢ အဝဲ ပှၤလံၣ်အီၣ်ကျိၣ်လံၣ်အီၣ်စ့ဒ်အံၤဒ်နုၤ ကဲခိၣ်ကဲနၢ်တဂၤန့ၣ် ကဲကဲလဲၣ်. နဆိကမိၣ်န့ၣ် နကလဲၤထီၣ်လဲၤထီလဲၤလိၤလီၤနီၤ, နကဲခိၣ်ကဲနၢ်ယဲန့ၣ် တၢ်မ့ၢ်သးယခ့ပလီၢ်သးနၤတခါ, နဝၤ, နတဘၣ်လိၣ်ပာ်ဒိၣ်လီၤနသးလၢလၢကဲယၤန့ၣ် တဲဒၣ်လၢနမုာ်မုာ်ပာ်ဒိၣ်ပာ်ကဲနၤဒီး, ခါဆူညါပှၤကပာ်ဒိၣ်ပာ်ကဲနၤ ဒ်သိးဒီးပှၤပာ်ဒိၣ်ပာ်ကဲနၤခဲခဲန့ၣ် နဘၣ်ဆိကမိၣ်နီတဘျီတဂ့ၤ အဲၣ်စ့ဝါ, နဘၣ်လိၣ်ဆိကမိၣ်နီတဘျီဘျီတဂ့ၤ. နအိၣ်တမုာ်ဘၣ် နလဲၤစ့စ့ယဲန့ၣ်ဂ့ၤကတၢၢ်လီၤ. အန့ၣ်လံဧါန့ၣ် connection တဂ့ၤယၤ, ယတပာ်လီၤဘၣ် wifi ဒီး, အဃိန့ၣ်, အအံၤနသုလဲၤလၢ KNLA လံ, လဲၤခီ, ဘၣ်ဆၣ်သနာ်က့ မုၢ်မဆါတနံၤညါ ပသ့ၣ်ညါဘၣ်လံလၢသုတၢ်ပာ်သူၣ်ပာ်သးန့ၣ် နဖးသီခါရၤနာ်က့အကျိာ်အကျါမနုၤလဲၣ်. လဲၤအိၣ်တဘျီဘၣ်ဃးဒီးအမံၤထီၣ်လၢပှၤပိာ်မုၣ်ပိာ်မၢၤန့ၣ် ပှၤတဲလီၤတၢ်, ပှၤတၢ်န့ၣ် ပှၤတဲလီၤမတၤဒုမတၤဒုန့ၣ် ပှၤကညီယဲန့ၣ် တကလုာ်ယဲသိးဖးသီခါန့ၣ် ဘၣ်ထုးထီၣ်ပှၤလၢတၢ်ကရၢကရိပူၤလံ, ပှၤတထုးထီၣ်အီၤဘၣ်ဟီ. ဆိၣ်ဘၣ်လၢသုးခိၣ်ကျၢၢ်နဒါ, ဃါဘၣ်သုးခိၣ်ကျၢၢ်နဒါ, မူသ့ဘၣ် တပိာ်ချံတပိာ်ကျိၤဘၣ်. ပှၤကညီတဂၤ, ဒ်ဖိလွံၢ်ဂၤ, ဖိသၣ်ဆံးဆံးကိးဂၤဒဲး, ဖိအတအိၣ်ဘၣ်လၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်တဂၤ, က့ၤလီၤဆဲးဃံဆဲးလၤသးလၢန့ၣ်, ပှၤကညီကဲထီၣ်ဒီးနၤတဂၤန့ၣ် အဖးသီခါ နၤတဂၤနတအိၣ်ဘၣ်နာ်က့န့ၣ် ဒုးထံကီၢ်န့ၣ်လီၤ. နအိၣ်နာ်က့ဒုးထံကီၢ်န့ၣ်လီၤ, နလိၣ်ကိၢ်ဘၣ်. နဝၤ, ကစၢ်ဟံၣ်ဖိကၢၣ်သံကျူသံမၤတၢ်ဖံးတၢ်မၤဘျီဒုန့ၣ် ဟးတဲလၢကမၤနဲၣ်ငါယဲမတၤဒုပာ်တ့ၢ်ဒံၣ်ပာ်တ့ၢ်ဖိဘၣ်ဒ့မး, ပှၤကညီလၢက့ၤလီၤလၢကီၢ်ပူၤ က့ၤဆဲးဃံဆဲးလၤသးဒ်သိးဖးသီခါဒုန့ၣ်, ကၢၣ်မၤတၢ်မၤလၢကီၢ်ချၢအဃိန့ၣ် ဝံၤန့ၣ် နကွၢ်စၢ်အဲၣ်စ့ဝါလၢညါခါ နမံၤအိၣ်မတၤဒုသးအိၣ်လီၤ. ဖဲကၠီဒိၣ်ဘၣ်ဒိန့ၣ်မ့ၢ် နဟးပၠးဖဲဘၣ်ကပၤန့ၣ် ပှၤလဲၤကွၢ် လၢစုတခီဟးယဲသိးဖိဒံဖိသၣ်လီၤ. တၢ်တကျၢတၢ်တကျံတၢ်နီတမံၤမံၤဘၣ်. တုၤလၢမံၤဒိၣ်ထီၣ်တစဲးဖိထံအီၤနံၤန့ၣ် ပာ်ထီၣ်ထီသး မုၢ်တနံၤန့ၣ် တၢ်ကဆီၣ်လီၤနၤ နအိၣ်ခိးကွၢ်ဘၣ်. မတၤတဂၤမၤထီၣ်နၤလၢနမံၤနသၣ်လဲၣ် သုးခိၣ်ကျၢၢ်နဒါလဲၤဖုဘၣ်ဝါလီၤ. ဘၣ်ဆၣ်သနာ်က့ နတသ့ၣ်ညါကဒါအဘျုးအဖှိၣ်ဘၣ်. ဝံၤန့ၣ်ထီဘိန့ၣ် သုတဲခီဖျိလၢသုးခိၣ်ကျၢၢ်နဒါန့ၣ် တမၤပျဲပျဲသးသးလၢသုးခိၣ်စၢ်လိဘၣ်အဃိန့ၣ် ပကဘၣ်ဟၢထွဲလီၤ. လၢသုးခိၣ်စၢ်လိတဂၤအဃိန့ၣ် နကဘၣ်ထွဲဒၣ်လၢတၢ်ကရၢကရိပူၤန့ၣ် တမ့ၢ်ဘၣ်. ခီဖျိလၢနလီကီကျိၣ်လီကီစ့အဃိသတးန့ၣ် နထွဲထီၣ်အီၤလီၤ. နဘၣ်လိၣ်တဲဘံၣ်တဲဘၢလီၤတၢ်ဘၣ် ဖျါပျီပျီရှဲရှဲလီၤ. ကဲသိးမုၢ်ဂၤတဂၤနာ်က့တဲယၤ တၢ်လၢအဲၣ်စ့ဝါန့ၣ် က့တမၢခံမၢတလီကီလၢၤဘၣ်ဘျီညါအံၤ အဲၣ်စ့ဝါန့ၣ် က့မ့ၢ်တတုၤလၢတကလီၢ်ဘၣ်န့ၣ်တကလီၢ်ဘၣ် ယတနာ်အီၤဘၣ်ခီၣ်ထံး. အမ့ၢ် တၢ်လၢအဲၣ်စ့ဝါန့ၣ် အဒုးတၢ်ဒုးဝဲန့ၣ် တၢ်ဒုးစံးဘှါယံ မ့ၢ်ဝံၤတကးဒံးဘၣ်န့ၣ် ဟးတဲလၢသုးရ့ၣ်သုးက့ဃၣ်ဃၢၤန့ၣ် တဒုးတၢ်ဘၣ် ပှၤကလဲၤဒုးတၢ်ကဲလီၤ. ကျိချံကျိဝၣ်တအိၣ်န့ၣ် ကလဲၤဒုးတၢ်လၢမတၤဒုလီၤ. နကလဲၤဘီးလီၤနကိးဖဲလၢပယီၤမဲာ်ညါ အဖိးမဲာ်ညါဘျီ ပှၤကိးနကိးန့ၣ် က့ၤဆိကမိၣ်ကဒါက့ၤ ဝံၤန့ၣ်ပှၤကညီအိၣ်တဒူၣ်ဒံးအိၣ်လၢ KNLA ဧါ မံမီၣ်လၢနာ်က့ သု KTLA န့ၣ် ဟးဒုးပှၤဖိးလီၤပှဲၤဖျၢၣ်လံလဲၣ်. ကျိၣ်စ့လၢလၢ ကျိချံကျိဝၣ်ကျိလၢလၢပှဲၤပှဲၤ ဘိလၢလၢပှဲၤပှဲၤ ဟ့ၣ်လီၤက့ၤ ပှၤတဒုးဘၣ်တအိၣ်ဘၣ်. တၢ်တလၢတပှဲၤဘၣ်န့ၣ် ပှၤကလဲၤဟ့ၣ်လီၤပှၤသးသမူကဲန့ၣ် နသုကစၢ်က့ၤမၤဝဲလၢသုကစၢ်ဒ် ကယဲၢ်မ့ၢ် KNU မးဆီလီၤသးနံၣ် 70 ဘျဲၣ် အသုးမုၢ်သံၣ်ဘိအကျိချံကျိဝၣ်မးတလၢပှဲၤဘၣ်န့ၣ် သုက့ၤဆိကမိၣ်ပှၤမး KTLA ဒီးသုးက့ဃုဒီး တၢ်မၤစၢၤမ့ၢ်လဲၤလဲၤ အဲၣ်စ့ဝါအိၣ်ဒီး အဲၣ်စ့ဝါဘၣ်ဒုးဝဲတၢ် တမ့ၢ်ယၤ နသုဆိကမိၣ်န့ၣ် ပှၤမါဖိသၣ်အိၣ်ထဲစၢ်လိတဂၤလၢ်, အဲၣ်စ့ဝါနာ်က့အမါဖိသၣ်အိၣ်က့ၤ, ပှၤတဲတဘျီဘျီဧါ, ခီဖျိလၢမၤဃံမၤလၤသး မၤဂ့ၤမၤဝါသးအဃိန့ၣ် အမါဖိသၣ်အိၣ်နာ်က့ပှၤသ့ၣ်ညါဘၣ်. ပစၢ်လိအမ့ၢ်အံၤငဲၤန့ၣ် ဘၣ်န့ၣ် ဘၣ်န့ၣ် မဟုတ်ဘူးလား ဟါ မံမီၣ်လၢ်, န့ၣ်အဲၣ်စ့ဝါလၢမ့ၢ်အံၤငဲၤရှိတယ်နော်. တၢ်လၢအဲၣ်စ့ဝါန့ၣ် အသူၣ်အသးမးတကဆှီထဲသိးဒီး ပိာ်စၢ်လိလၢသုတဲလၢလၢအီသံးအီမ့ၤတဂၤန့ၣ်ဘၣ်. ပှၤအီသံးအီမ့ၤတဂၤန့ၣ် အသးကဆှီဒံး. အဲၣ်စ့ဝါအပှၤဟးမၤထီၣ်ဝဲဒၣ်တၢ်ဂ့ၢ်တၢ်ကျိၤတမံၤဘၣ်တမံၤ, ဘိးစးလိဟးလူၤဃုထီၣ်တၢ်အ့ၣ်လီၤဟးဘိး ဘိးစးလိဟးလူၤတီၣ်ဖျါထီၣ်, ဘၣ်ဟံးအရ့ယဲအံၤ ဘၣ်မၤယဲ ဘိးစးလိတမၤပ့ၤပိာ်သးဘၣ်. မ့မ့ၢ်လၢ ဘိးစးလိတၢ်ဂ့ၢ်ထီၣ်ဘၣ်ပှဲၤမံၤလဲၣ်, အဲၣ်စ့ဝါတကတၢၢ်လၢၤနီတထံၣ်လၢၤဘၣ်. ပှၤပာ်သူၣ်ပာ်သးလၢအဲၣ်စ့ဝါ ပာ်သူၣ်ပာ်သးဒ်သိးအဲၣ်စ့ဝါန့ၣ် ယကတဲနၤ, သုကထံၣ်ဘၣ်လီၤမုၢ်တနံၤန့ၣ် အက့ၤလၢအပၢ်ယၤနၤခီၣ်ထံးန့ၣ် အတဘၣ်ဆိကမိၣ်လၢပှၤသးကတီလီၤ လဲလိာ်ဘၣ်အဲၣ်စ့ဝါန့ၣ်, နဝၤ, ယတဲပလီၢ်နၤခီလီၤ. ပှၤလိၣ်ဘၣ်နၤ ပှၤဆိကမိၣ်လၢပှၤမ့ၢ်ကိးကဒါနၤ လၢဖုချၢၣ်ခံဂၤန့ၣ် ပှၤတၢ်ကရၢကရိလၢကလီၤပှီၢ်အဃိန့ၣ် KNU KNLA ခိၣ်နၢ်တနီၤန့ၣ် ကူၣ်, အဝဲကူၣ်နၤ, ဒ်သိးဒီးနကက့ၤတဲဒၣ်လၢနဘၣ်နနၢ် နဝၤ, ဘၣ်မနုၤအဃိသတးလဲၣ် နတၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ် ပှၤဆီၣ်နၤလၢနငဲယဲလါဒီး နနၢ်ဘျါလီၤ. နဟဲပီၢ်ထီၣ်နၤလၢ 2021 လီၤ, အဲၣ်စ့ဝါ, နဟဲထီၣ်တၢ်မၤလိန့ၣ် ပှၤလဲၤဒုးတၢ်ဖုဖရုလံန့ၣ် နမၤတကျၢၤတကျံနီတမံၤမံၤဘၣ်. အဃိန့ၣ် တလိၣ်ပာ်ဒိၣ်ပာ်ထီလီၤနသးဘၣ်. တၢ်လဲၤခီဖျိထဲသိးဒီးနတၢ်လဲၤခီဖျိန့ၣ်မး, အဲၣ်စ့ဝါ, လၢပှၤကညီကီၢ်သူလ့ၤပူၤလၢဒုးဘၣ်ပာ်တၢ်လၢသုးက့ဃဲၣ်ဃၢၤန့ၣ် ပတီၢ်ထီန့ၢ်မးနၤကျၢၤတၢ်နအါန့ၢ်မးနၤဒီဒူၣ်, ဘၣ်ဆၣ်သနာ်က့တဖျါထီၣ်လၢစဲးလံယဲသိးနၤဘၣ်ခီ နၤနာ်က့ကဲသိးဒီးလၢနကဖျါသ့ခရဲစိဘၣ်မၤန့ၢ်နၤ, အဝဲဒၣ်ပှၤဘၣ်တဲနလဲခိၣ် ပှၤကိးအဲၣ်စ့ဝါအဲၣ်စ့ဝါမးသ့ၣ်ညါ, ကၠီဒိၣ်မ့ၢ်တဘၣ်ဒိဒံးဘၣ်န့ၣ် နၤန့ၣ်မးပှၤမးတသ့ၣ်ညါနၤနီတဂၤဒံးဘၣ်. တၢ်တခါန့ၣ်န့ၣ်မး ပှၤကညီန့ၣ်မး တဘၣ်လိၣ်ဂိၤ ပှၤကညီန့ၣ်အဂိၤလၢ်န့ၣ် ဘၣ်သ့ၣ်ညါနဝၤ, အဝဲဒၣ်နတၢ်အိၣ်မူန့ၣ် လၢအပူၤကွံာ်န့ၣ် နကဘၣ်နီၣ်ဘၣ်, အိ ယအိၣ်မူလၢအပူၤကွံာ်န့ၣ် မတၤတဂၤမၤစၢၤဘၣ်ယၤလဲၣ်, ယတၢ်အိၣ်မူ ယကကဲထီၣ်ဒုးယၤခိၣ်တဂၤ ယမၤတၢ်ထဲထဲကသ့န့ၣ် မတၤတဂၤလၢဆီၣ်ထွဲမၤစၢၤယၤလဲၣ်, မတၤတဂၤလၢအဝဲဒၣ် မၤကဖီထီၣ်ယၤလဲၣ်န့ၣ် နဘၣ်သ့ၣ်ညါလီၤနသးအဲၣ်စ့ဝါ နဝၤ. အဃိန့ၣ် ဝဲန့ၣ်အဲၣ်စ့ဝါဂ့ၤအိၣ်ဒံးဒီဒူၣ်ဒံး, မ့ၢ်မးမိၢ်တဲလီၤမ့ၢ်အါ, မ့ၢ်မိၢ်လဲၣ် များများပြော, ဒါမှ နင် ဗိုလ်အဲၣ်စ့ဝါအကြောင်းလည်း သူများပိုသိလာမှာ. လၢညါခါန့ၣ် ပှၤတဲလၢအိၣ်ကဲကဲ ပပာ်လၢအဲၣ်စ့ဝါန့ၣ် အိၣ်လၢတၢ်မဲာ်ညါအဃိန့ၣ် ပတအဲၣ်ဒိးတဲလၢအါအါဘၣ်. ဘၣ်ဆၣ်သနာ်က့အိၣ်လၢတၢ်မဲာ်ညါအိၣ်တသ့ဘၣ်. ဘၣ်သးမၤဟးဂီၤဘၣ်သးဟၢ သုးခိၣ်ကျၢၢ်နဒါလၢဖုဘၣ်ဝါခံဂၤန့ၣ် ဖုဘၣ်ဝါန့ၣ် ပာ်နၤယဲသိးဒီးဖိတဂၤလီၤ. အမါနာ်က့ပာ်နၤယဲသိးဖိတဂၤလီၤ. နဘၣ်ဒိဘၣ်ထံးမတၤတဂၤကွၢ်ထွဲလၢန့ၣ် နက့ၤကွၢ်ထံကဒါဖဲန့ၣ်, ပှၤကညီလၢပာ်နၤယဲသိးဖိတဂၤန့ၣ် ဒ်သိးဒီးအဝဲကဲန့ၢ်နမိၢ်နပၢ်လီၤ. ကဲသိးဒီးလၢနသစ္စာဖောက်ဝဲအံၤ နမၤကမၣ်ဒၣ်ဝဲန့ၣ် နမၤကမၣ်နမိၢ်နပၢ်လီၤ. အဃိန့ၣ် ပလီၢ်နသးတစဲးဖိအဲၣ်စ့ဝါ နဝၤ ခဲခဲန့ၣ် ယၤနၤသ့ၣ် ပှၤကညီလၢ KNLA တကပၤကတဲလၢနၤ မ့ၢ်မ့ၢ်ကအဲၣ်နၤ, အိၣ်ခိးကွၢ်နီတစဲးဖိ, နနီၢ်ဒါတဘၣ်ယၣ်ဘၣ်. နနီၢ်ဒါတဘၣ်ယၣ်ဘၣ် အဲၣ်စ့ဝါ ယတဲနၤဝံၤလံ, ရှင်းရှင်းလီၤ. က့လၢလၢပဆှၢလီၤန့ၢ်နၤလၢတၢ်ဆီၣ်ထွဲမၤစၢၤလၢဝဲဒၣ်န့ၣ် ခီဖျိလၢနတဲနခိၣ်နကဂ့ၤအဃိန့ၣ် ပှၤဆှၢလီၤန့ၢ်နၤ, ဆှၢလီၤဒၣ်ရဲၣ်လၢနအိၣ်လီၤ. ပတဆှၢလၢလီၢ်ခၢၣ်သးဘျီ ကၠီၤနဒါအီၣ်ဘၣ်နတၢ်နီတဘၣ်ဘၣ်ဘၣ်. နတဘၣ်လၢအိၣ်ဟိးထီၣ်ကၠီၤနဒါအီၣ်နက့ ကၠီၤနဒါအီၣ်နက့တဂ့ၤ. အဃိန့ၣ် နဘၣ်သ့ၣ်ညါလီၤနသး တၢ်လၢတၢ်ဘျုးတၢ်ဖှိၣ်န့ၣ် သးပ့ၤနီၣ်တဂ့ၤ. အဲၣ်စ့ဝါ ဝံၤန့ၣ် မ့ၢ်မိၢ်လၢ် နင်ပြောတဲ့ အဲ့ဒီကောင်မ သေဆုံးသွားတဲ့ကောင်မလေ သူ့နာမည်က မေမြတ်နိုးနော် ဖဲလၢ အဝဲဒၣ် ဖဲလၢ အဝဲဖဲလဲၣ် မၢ်မိၢ်တဲလီၤဒၣ်တၢ်ပိာ်မုၣ်လၢလၢအ့ၣ်လိာ်သးလၢဘိးစးလိအမါတဂၤန့ၣ် အဝဲကဲဝဲဒၣ်လၢအသံတမ့ၢ်ဘၣ်. ယတဲဘၣ်တၢ်လၢအတၢ်အဲၣ်တီဝံၤလံ. အတၢ်အဲၣ်တီန့ၣ်အိၣ်ဖဲသုးခိၣ်လါဖိအအိၣ်န့ၣ်လီၤ. တဲဘၣ်တၢ်ဝံၤလံနီၤ. အိၣ်ခိး မ့ၢ်စံးဟဲအါတဘီဒီး တဲဘၣ်တၢ်ဝံၤလံ, အတသံဘၣ်, အတဲဒၣ်လၢ အဝဲဒၣ်အတၢ်အဲၣ်တီ, အတဲလၢအတၢ်အဲၣ်တီဖဲမနၤဂ့ၤလီၤ. ပှၤသံတဂၤန့ၣ်လၢ 16 သီန့ၣ် ကနၣ်န့ၣ် ညီလေးနာမည်ဘယ်သူလဲ။ မင်းခန့်လား။ အေး ဟုတ်ကဲ့။ မောင်လေးနဲ့ အဲ့ဒီကောင်မ သေဆုံးသွားတဲ့ကောင်မက ဘယ်လိုမျိုးပတ်သက်လဲ။ သူနဲ့ချစ်သူတွေပါ။ အော် သူနဲ့ချစ်သူတွေ။ သူ့နာမည်ဘယ်လိုခေါ်လဲ။ မြတ်နိုးပါ။ မြတ်နိုး မ့ၢ်ဟဲ ဘယ်တော့ သူနဲ့ စကားပြောသေးလဲ။ နင်တို့နှစ်ယောက် စကားပြောတာ ကြာပြီလား။ နေ့လယ် နေ့လယ်ပြောတာ။ ဒီနေ့ နေ့လယ်နော်။ ဒါဆိုရင် December 24 ရက်ပေါ့။ ဒီနေ့ 24 ရက်နော် December နော်။ December 24 ရက်ပေါ့ စကားပြောသေးတယ်နော်။ သူသေပြီဆိုပြီးတော့ သူများပြောတဲ့အချိန်မှာ အဲ့ဒီကိစ္စကို သူ့ကိုမေးကြည့်လား။ ဘယ်လိုမျိုးသေလဲ။ ဘာဖြစ်လို့ ဒီလို ဘယ်လိုပြောမလဲ ဝဲကၠီတၢ်ကစီၣ်န့ၣ် ပယီၤကိးလဲ သတင်း ဘာဖြစ်လို့ ဒီလိုသတင်းမျိုး ဖြစ်လာတာလဲဆိုတာ နင်မေးကြည့်လား။ အဲ့ဒီသတင်းနဲ့ ပတ်သက်ပြီးတော့ ဖုန်းထဲမှာ တက်မလား အဲ့ဒါ တက်လာဖို့ အဲ့ဒါပြောလို့ သိရတယ်။ ဖုန်းထဲမှာ တက်မလာဘူး။ ဖုန်းထဲမှာ တက်မလာဘူး။ ဘာဖြစ်လဲ သူ အဲ့ဒီသတင်းက သူ့ကိုလည်း မေးကြည့်လား။ သူ့လည်းမေးလည်း ဘာမှမသိဘူးတဲ့ အဲ့ဒါ။ အဲ့ဒီလောင်းက ဘယ်မှာရသွားလဲလို့ သူ့ကို နင်မေးကြည့်လား။ အဲ့ဒါမမေးဘူး။ ကျွန်တော် သူ့ကိုမေး အဲ့လိုမျိုး ဟိုဟာ သူ့ကိုမေးသေးတယ် ကျွန်တော်။ သူမဖြေဘူးလား။ သူဘာဖြေသွားလဲ။ ဘာမှမဖြေ သူမသိဘူးလို့ပဲ ဖြေသွားတာ။ ဘာမှမသိဘူးလို့။ အအံၤ ပှၤကညီလၢမၢ်မိၢ်တဲလၢလၢ အ့ၣ်လိာ်သးလၢ အဝဲဒၣ်သုးခိၣ်စၢ်လိအမါအဃိန့ၣ် သုးခိၣ်စၢ်လိအမါ လၢသုးခိၣ်စၢ်လိအတၢ်ရဲၣ်တၢ်ကျဲၤအဃိန့ၣ် ပှၤမၤသံဝဲ တၢ်ပိာ်မုၣ်တဂၤန့ၣ် တဲဒံးတၢ်လၢအတဲတီဖဲမနၤဂ့ၤဒံး အသံအီၤဒ်န့ၣ် သံလၢ 16 သီ ပှၤအလီတခါလၢအဝဲသ့ၣ်ပာ်အီၤလၢ social media အပူၤန့ၣ် အအံၤအတဲတီတဂၤအံၤဟီဒ်န့ၣ် က အလၢ ပှၤအလီတခါန့ၣ်ဟီဒ်န့ၣ် မ့ၢ်က အမ့ၢ်တသံဘၣ်ဒီး အလဲၤန့ၢ်ဖဲလီၤမတၤဒုဖဲလီၤဟီဒ်န့ၣ် တၢ်ပိာ်မုၣ်ဂၤန့ၣ်မးတသ့ၣ်ညါဘၣ်. တၢ်ပိာ်မုၣ်ဂၤန့ၣ် အဝဲအ Facebook န့ၣ် အိၣ်တစးခါဘၣ်ညါ ဘၣ်ဆၣ်သနာ်က့လၢ Facebook ပူၤလၢပှၤတဂၤန့ၣ် အသံတဖျါထီၣ်မး နထံၣ်ဧါန့ၣ် မ့ၢ်မိၢ်လၢတၢ်အိၣ်မူ ဒါဆိုရင် အဲ့ဒီကိစ္စ မမိုးဆီမှာ ဘယ်လိုရောက်သွားလဲဆိုတာ မေးမိလား။ မေးမိ အဲ့ဒါမေးမိ သူ့ကိုမေးတယ်။ သူလည်း ဘာမှမသိဘူး။ မမိုးဆီရောက်သွားတယ် သူမသိဘူးတဲ့ ဘာမှ။ ပှၤကညီလၢမၢ်မိၢ်တဲလၢအသံတဂၤန့ၣ် တၢ်ဂ့ၢ်တၢ်ကျိၤလၢမၢ်မိၢ်တဲလီၤန့ၣ် မၢ်မိၢ်လဲၤဒိးန့ၢ်ဘၣ်ဖဲလဲၣ် ပှၤတဂၤအံၤ တမ့ၢ်ကစၢ်မးတသ့ၣ်ညါဘၣ်န့ၣ် သုကဆိကမိၣ်ဝဲ အဲ့ဒီအလောင်းက သူ့အလောင်းလား။ သူ့အလောင်းမဟုတ်ဘူးတဲ့ အဲ့အလောင်း။ ညီလေး ခဏလေး တစ်ခုမေးမယ်နော်။ သူ့ရဲ့ Facebook account ဘာလဲ ညီလေး။ ဟိုလေ အဲ့ကောင်မလေး အဲ့လေ အမ အခုပြောတာ သူတို့က သေသွားတာ မေမြတ်နိုးလား ဟုတ်လား။ မေမြတ်နိုးလား။ မြတ်နိုး မြတ်နိုး။ ကျွန်တော်လည်းမဟုတ်တယ်။ ဟို ကိုအင်္ဂလိပ် ကျွန်တော်ပို့ထားတဲ့ အကောင့်လေ အဲ့ဒါ သူ့အကောင့်တွေက အများကြီးပဲ။ သူ့အကောင့်တွေက အဲ့ အခု ကျွန်တော်နဲ့ သူနဲ့ တစ်ခေါက်စကားပြောတာ မိုးခါးရေ ငါတို့မသောက်ဘူးလေ။ အဲ့ ဟုတ်တယ်။ အဲ့ဒါတကောင် မိုးခါးရေ ငါတို့မသောက်ဘူးဆိုတဲ့ အကောင့်လေ။ အဲ့တစ်ခေါက်နဲ့ပဲ ကျွန်တော်စကားပြောဖူးတယ်။ တစ်ခေါက် နောက်တစ်ခေါက် မနက်ဖြန်ကျမှ ကျွန်တော်ပို့ပေးမယ်။ အဲ့ဒါဆိုတော့ သူ့နာမည်က ဟိုမှာ သတင်းမှာတော့ တွေ့တာတော့ ကျွန်တော်တွေ့တာတော့ မေမြတ်နိုးလို့ ပြောတယ်နော်။ သူ့နာမည်က မြတ်နိုး ဟုတ်တယ်။ မြတ်နိုးလား။ အဝဲဒၣ် မြတ်နိုးတဂၤန့ၣ် တၢ်ပိာ်မုၣ်ဖဲလၢ အဝဲသ့ၣ်တဲဒၣ်လၢအသံတဂၤ အဝဲ တၢ်ပိာ်မုၣ်ဖဲလၢ အဝဲဒၣ်အံၤ တၢ်တဂၤအံၤ တၢ်ပိာ်မုၣ်ဖဲလၢအဝဲသ့ၣ်တဲလၢ အတၢ်သံလၢအ့ၣ်လိာ်သးလၢသုးခိၣ်စၢ်လိအမါန့ၣ် တၢ်တဂၤလၢအ့ၣ်လိာ်သးလၢသုးခိၣ်စၢ်လိအမါန့ၣ် အတသံဘၣ်. အတဲတၢ်လၢအတဲတီဖဲမနၤကလီၤ. ပှၤသံအီၤဒ်န့ၣ် လၢမ့ၢ်မြတ်နိုး လၢအဝဲဒၣ် တၢ်ပိာ်မုၣ်လၢအ့ၣ်လိာ်သးလၢသုးခိၣ်စၢ်လိတဂၤအံၤအဒ့မုၣ်ခီ ဘီဒ်န့ၣ် မံမိၢ်လၢ်န့ၣ် ထုးထီၣ်ဝဲဒၣ်အသဲၣ်သ့လၢ သုးခိၣ်စၢ်လိအမါအ့ၣ်လိာ်သးလၢတၢ်ပိာ်မုၣ်အသံန့ၣ်လၢတၢ်တဂၤအံၤ သုးခိၣ်စၢ်လိအမါလိၣ်ကၠၤဝဲအဃိန့ၣ် အသံန့ၣ်လၢပှၤဒ့မုၣ်မ့ၢ်မြတ်နိုးတဂၤ အိၣ်ခိးအတၢ်ဂီၤအိၣ်ဒံးဖဲ သံန့ၣ်လၢမ့ၢ်မြတ်နိုးတဂၤ တမ့ၢ်အ့ၣ်လိာ်သးလၢသုးခိၣ်စၢ်လိအမါတဂၤန့ၣ်ဘၣ်. ဝံၤန့ၣ်ပှၤတဂၤအံၤန့ၣ် လၢမ့ၢ်မျက်နှာတဂၤအံၤအသံမးန့ၣ် အနီၢ်ကစၢ်မျက်နှာမးတသ့ၣ်ညါဘၣ်. မံမိၢ်လၢတဲလီၤပၠးလၢ live ခိၣ်လၢ အဝဲဒၣ်သံဒ်အံၤဒ်နုၤဝံၤလံ. လၢသုးခိၣ်စၢ်လိအမါ ဒီးသုးခိၣ်စၢ်လိအပှၤသ့ၣ်တဖၣ်န့ၣ် အဝဲဒၣ် လီၤစၢ်ဝဲ ပှၤတဂၤအံၤန့ၣ် အတဘၣ်ဆဲးလီၤသးလၢသုးခိၣ်စၢ်လိအမါဘၣ်. ပှၤအ့ၣ်လိာ်သးန့ၣ် လၢမျက်နှာတဂၤလၢအတဲဒၣ်လၢအတဲတီဖဲမနၤကတဂၤန့ၣ် မံမိၢ်လၢ အခိၣ်အန့ၣ် နင်ပြောတဲ့ကိစ္စနဲ့ ထည့်ရှင်း မေမြတ်နိုးဆိုတာ သူ့ရဲ့ညီမ မြတ်နိုးမဟုတ်ဘူး။ နင်ပြောနေတဲ့ သေတဲ့ကောင်မက မြတ်နိုးနော်။ အဲ့ဒီရန်ဖြစ်တဲ့ကောင်မတစ်ယောက်က ဗိုလ်စၢ်လိမ့ၢ်မနဲ့ ရန်ဖြစ်တဲ့ကောင်မတစ်ယောက်က သူ့နာမည်က မြတ်နိုး၊ တမ့ၢ်မေမြတ်နိုးပါနော်။ မေမြတ်နိုးဆိုတာ သူ့ရဲ့ညီမ၊ သေတာ သူ့ညီမ။ ဒါပေမဲ့ သူ့အမ မြတ်နိုးတောင်မှ မသိဘူးနော် ဒီကိစ္စ။ သူ့ညီမ အဲ့ဒီအလောင်းက သူ့ညီမအလောင်းလား။ သူ့အလောင်းကတော့ မဟုတ်ဘူး။ သူက စကားပြောသေးတယ်လေ။ မနေ့ည သူ့ချစ်သူနဲ့ သူစကားပြောသေးတယ်လေ။ သူ့အလောင်းတော့ မဟုတ်ဘူးပေါ့နော်။ အဲ့ဒီအလောင်းက သူ့ညီမအလောင်းလား မဟုတ်ဘူးလားဆိုတာ သူတောင်မှ မသိဘူးနော်။ အေး ဒီလိုပဲ အမှုတစ်ခုကို လိုက်မယ်ဆိုရင် နှစ်ဖက်စလုံး သေသေချာချာ စုံစမ်းမှ နော် ပြော live ပေါ်မှာ သိလား။ နင်ပြောတော့ ငါ့ဦးနှောက်မရှိဘူးဆို နင့်ဦးနှောက်က ဘယ်မှာလဲ အခု။ ဟမ် နင့်ဦးနှောက်က ဘယ်မှာလဲ မံမိၢ်လၢ နော်။ အဃိန့ၣ် ကွၢ်ကဒါဖဲအံၤ ဒီမှာ သူ့ချစ်သူ မေမြတ်နိုးချစ်သူနော် သေတာ သူ့ညီမနော်။ ဗိုလ်စၢ်လိနဲ့ မင်းမနဲ့ ရန်ဖြစ်တာ သူ့အမ။ သူ့အမက နင်ပြောတဲ့ သေတဲ့တစ်ယောက် နင်ပြောတာလေ။ အေး မနေ့ညပဲ သူ့ချစ်သူနဲ့ စကားပြောသေးတယ်။ သူ့ချစ်သူက လာဖိုးတပည့် ငါ အဲ့ဒီညပဲ ငါတို့ စကားပြောတယ်နော်။ ရှင်းတယ်နော် မံမိၢ်လၢ ဘာတွေ လာစွပ်စွဲနေတာလဲ ဟမ် သုထံၣ်ယၤန့ၣ် ကဲသိးကီၢ်သူလ့ၤ army အမံၤခးဂီၤ မတၤဒုခးဂီၤန့ၣ် ပှၤတသံဘၣ် တဲလၢပှၤသံ ပှၤသံလၢအ့ၣ်လိာ်သး သံလၢခးဂီၤတဂၤ တဲလၢဝဲတဂၤ က့ၤဆိကမိၣ်ကဒါ သုသံဧါ. န့ၣ်ပှၤကမၤဟး ပှၤကညီလၢမၤတၢ်မ့ၢ်တၢ်တီန့ၣ် ဘၣ်တၢ်မၤလူၤ ဘၣ်တၢ်လူၤဃုမၤဟးဂီၤအီၤန့ၣ် တၢ်တခါအံၤလီၤ. အဃိန့ၣ် သုတလိၣ်ဆိကမိၣ် သုတလိၣ်ခဲဘၣ်. အအံၤ ပှၤသံတဂၤအံၤန့ၣ် ပှၤ မတဂၤလဲၣ်န့ၣ် ပှၤမ့ၢ်တသ့ၣ်ညါဘၣ်. အပှၤထီၣ်ဒိၣ်တလၢန့ၣ် ပှၤတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပှၤဆှၢန့ၢ်မံမိၢ်လၢတၢ်ကစီၣ်ဒ်န့ၣ် လၢပှၤတဲလၢတၢ်ပိာ်မုၣ်လၢအ့ၣ်လိာ်သးဘိၣ်စၢ်လိတဂၤန့ၣ် ဘၣ်ဆၣ်သနာ်က့န့ၣ် အ့ၣ်လိာ်သးလၢဘိၣ်စၢ်လိတဂၤန့ၣ်ခီဒုန့ၣ် တဲဒၣ်လၢတၢ်တီဖဲမနၤကလီၤ. သံအီၤသံလၢ 16 သီလံ. ကမျၢၢ်ထံဖိကီၢ်ဖိသ့ၣ် က့ၤပာ်ကွဲးထံနီၤဖးက့ၤ အအံၤ ပှၤတဂၤအံၤန့ၣ် ပှၤမ့ၢ်တသ့ၣ်ညါ အသံယဲလဲၣ်. တဲလၢဘိၣ်စၢ်လိလၢအမါကူၣ်ထီၣ်ဖးလီၤ လၢအပှၤသ့ၣ်တဖၣ်ကူၣ်ထီၣ်ဖးလီၤ. တၢ်တဲန့ၣ် ပှၤတတဲဝဲကဲန့ၣ်ဘၣ်. နင်ပြန်စုံစမ်း မံမိၢ်လၢ သူ့အမတောင်မှ သူ့ညီမသေတာ မသိဘူး။ live ပေါ်မှာ ထွက်ပြော ပြီးတော့ သူများကို ဘယ် သူများညီမသေတာ သူများကိုယ်တိုင် သေတာလားမှ မသိ အဃိန့ၣ် ဒီပုၢ်ဝဲၢ်သ့ၣ် ဘၣ်ဃးဒီး လူသတ်မှုက ပဒ့က့ဒါလၢ ဘၣ်ဃးဒီးမၢ်မိၢ်တဲလီၤ ဘၣ်ဃးဒီး KTLA န့ၣ် ခီဖျိလၢသးတမုာ် KTLA ဘၣ်အဃိန့ၣ်လီၤ မၤဟးဂီၤဝဲ, ဘၣ်သးမၤဟးဂီၤတဲဟးဂီၤဝဲ အအံၤ လၢအဝဲသ့ၣ်တဲလၢအ့ၣ်လိာ်သးစၢ်လိအမါအဃိန့ၣ် အသံန့ၣ် လၢအနီတဂၤ, လၢမျးနိတဂၤ သံအီၤဒ်န့ၣ် လၢမ့ၢ်မျးနိတဲဝဲဒၣ် ဘၣ်ဆၣ်သနာ်က့န့ၣ် ပှၤတလီၤတံၢ်လီၤဆဲးဘၣ်. ပှၤတဲလၢ မ့ၢ်တၢ်တဂၤအံၤ, အံၤတၢ်တဂၤအံၤဟီ အ့ၣ်လိာ်သးလၢသုးခိၣ်စၢ်လိမါန့ၣ်, သံအီၤဒ်န့ၣ် သံလၢအဒ့မုၣ်, ဝံၤဒ်န့ၣ် ပှၤတဲလီၤလၢလဲခိၣ်ဒ်န့ၣ်, ပှၤတဲလီၤလၢလဲခိၣ်ဒ်န့ၣ် သံလၢအကစၢ် စၢ်လိအမါလၢစၢ်လိအပှၤန့ၣ် ကူၣ်အၢကူၣ်သီ, သုးက့နွံတဂၤ သုးက့ဃုတဂၤ လဲၤလီၤသးတတုၤဘၣ်. စၢ်လိအမါန့ၣ် အတချုးဘၣ်. စၢ်လိနာ်က့ဟးပိာ်သုးခိၣ်ကျၢၢ်န့ၣ် တၢ်ခံဒီနံၤဒီနၤတချုးဘၣ်. လၢခးမၤသံပှၤညီန့ၣ် နဟါ, မၤမ့ၢ်မိၢ်နီၢ် မၤ, ဘာအမှုတွေ ဟို လိုက်ရှာချင်သေးလဲ ဟမ် မံမိၢ်လၢ လိုက်ရှာစမ်း, ဟမ် လိုက်ရှာ ငါရှင်းမယ်နော်။ ဘာမှုတွေ လက်ရှာချင်သေးတာလဲဆိုတာ လက်ရှာနော်။ အဲ့ဒီ PDF ကလေးတွေလည်းနော် ဟဲကြီးနိုင်လား ဟမ် နော် ဖာလဲလား ပဒိတ်ကျင့်ခံရတယ်ဆို အခုက သူ နင်တို့ ကိစ္စ နင်တို့ ပြန်လာရှင်း သူများပြောမယ်နော်။ ဒီနေ့ နင်တို့စာ နောက်တစ်စောင် ရောက်လာမယ်။ နင်သွား နင်တို့သွားမလား မသွားဘူးဆိုရင် အဲ့ဒီလူနှစ်ယောက်ကို သူများ အချုပ်ထဲမှာ ထုတ်ခိုင်းမယ်။ ဒါပဲ။ ကိုယ်မှန်တယ်ဆိုရင် ကိုယ်ပြန်လာရဲရမှာပဲ။ ကိုယ်မှားတယ်ဆိုရင်တော့လည်း ကိုယ်ပြန်လာမရဲဘူးပေါ့နော်။ နောက်တစ်ခုရှိသေးတယ်။ အဲ့ဒီကောင်နှစ်ယောက်က နင့်သဘောတူလို့ သူနင့်ကိုလိုတယ်လို့ပြောနေတယ်။ ဒါ အဲ့ဒီလိုမျိုးဆိုရင် နင်က နှစ်ယောက်ကြောင့် နင်ဖောက်ပြန်နေတာနဲ့ တူတူပဲ။ အမှန်တကယ်ဆိုရင် အဲ့ဒီနှစ်ကောင်လည်း အချုပ်ထဲမှာ နင်လည်း အချုပ်မှာပဲ။ ဘာဖြစ်လို့လဲဆိုတော့ အမှားလုပ်တဲ့လူကလည်း နင်လည်းပါလို့ နော်။ ငါတို့တွေ့တဲ့အမှုထဲမှာလေ ငါတို့တွေ့တဲ့အမှုထဲမှာ ကိုယ့်ယောက်ျားကို ဖောက်ပြန်ပြီဆိုရင် ဖောက်ပြန်တဲ့လူလည်း မိန်းမကိုလည်း နှစ်ယောက်စလုံး အချုပ်ထဲမှာ သူများထည့်တယ်နော်။ နင်က အချုပ်ထဲမှာ မဝင်ရသေးဘူး။ ထွက်ပြေးတယ်။ အေး ပြန်လာမရှင်းဘူးဆိုရင် အဲ့ဒီနှစ်ကောင်ကို သူများ အချုပ်ထဲမှာ ထုတ်လိုက်မယ်။ ဒါပဲနော်။ အေး ဘာလဲ ဘာကိစ္စမဆိုနော် လိုက်ပြီးတော့ စုံစမ်းပြီးတော့ live ပေါ်မှာတင် မမိုးလှိုင်နဲ့တင် တင်ပြီးတော့နော် တင်ပြီးတော့ ဗိုလ်စလုံးနဲ့ ဗိုလ်စလုံးမိန်းမကို နာမည်ကို live ပေါ်ကနေ တက်ခိုင်းနော်။ နင်တို့အလုပ်က ဒီလိုပဲလေ။ သူများကို လက်စော်ကားနေတယ် စွပ်စွဲနေတာပဲလေ။ မမိုးလှိုင် နင် ငါနင့်ကိုလည်း ပြောလိုက်ဦးမယ်။ အဲ့ဒီကိစ္စကို နင် သေသေချာချာ စုံစမ်းကြည့်လိုက်စမ်းနော်။ အဲ့ဒါ မေမြတ်နိုးဆိုတာ မေမြတ်နိုးဆိုတာ သူနဲ့ညီမနော်။ နင်ပြောနေတဲ့တယောက် မြတ်နိုးလို့ နာမည်ခေါ်နေတယ်။ အဲ့ ဗိုလ်စလုံးမိန်းမနဲ့ ရန်ဖြစ်နေတဲ့ဟာမ သေသေချာချာလေးလဲ ကိစ္စတွေကို လိုက်စုံစမ်းအောင်နော်။ အဲ့ဒီ Australia မှာ အိမ်ထဲမှာပဲနေ အိမ်ပြင်မထွက် ဘာမထွက်ပြီးတော့ ဘာကိုမှမသိဘူး။ လူတကာတွေကို လက်စော်ကားနေတယ် မမိုးလှိုင်နော်။ ငါလေ ဒီလိုကိစ္စမျိုးဆို ငါစိတ်ဝင်စားမှ စိတ်ဝင်စား သိလား။ ငါစိတ်ဝင်စားလွန်းလို့ ငါ လိုက်စုံစမ်းနေတယ် အချိန်လည်းကုန်တယ် သိလား။ ဒါပေမဲ့ ဘာမှမဖြစ်ဘူး။ အမှန်တရားဆိုတာ ထွက်ဆိုရမှာပဲ မမိုးလှိုင်ရဲ့။ ကိုယ့်ကို ဘူးမသိ ဘာမသိ သူများကို လိုက်ပြောနေတယ်။ ဘူးမသိ ဘာမသိ အာ နင်နော်။ နင့်ရဲ့အမေစုလည်း ဘူးမသိ ဘာမသိ အသုံးမကျတဲ့အမေစု သိလား။ သူများတကာကို ဘာလဲ လက်စော်ကား ကိုယ့်အမေစုကတော့ ကောင်းတယ် ကောင်းတယ်လို့ ပြောပြီးတော့လေ ဘာကိုမှ အသုံးမကျတဲ့ အောင်ဆန်းစုကြည်။ အဲ့ဒီ အောင်ဆန်းစုကြည်က အရမ်းသုံးကျမယ် နင်တို့ပြောသလိုမျိုးပဲဆိုရင် ငါတို့တိုင်းရင်းသားတွေနော် ငါတို့တိုင်းရင်းသားတွေ ဒီလောက်ထိ ဒုက္ခမရောက်ဘူးဆိုတာ လူတိုင်းရင်းသားအကုန်လုံးသိတယ်နော်။ အမေစုကလေ အချုပ်ထဲမှာ မထွက်ပါစေနဲ့လို့ ကျမ နေ့တိုင်းညတိုင်း ဆုတောင်းနေတယ်။ နင်တို့ကတော့ ထွက်ပါစေ ထွက်ပါစေဆိုပြီးတော့လေ ဆုတောင်း။ ငါကလည်း မထွက်ပါစေနဲ့ အဲ့ဒီအချုပ်ထဲမှာပဲ သေလိုက်လို့ ကျမပြောမယ်နော်။ သိလား။ ဗိုလ်စလုံးနာမည်မကြီးအောင် ဗိုလ်စလုံးမိန်းမနာမည်မကြီးအောင် နင် ကြီးလာအောင် နင်လိုက်လုပ်ပေးတဲ့အတွက်လည်း ကျေးဇူးတင်တယ် သိလား။ ဘာဖြစ်လို့လဲဆိုတော့ နင်ဒီလိုမျိုးလုပ်မှနော် နင်ဒီလိုမျိုးလုပ်မှ ငါတို့ KTLA လူတွေက ဘယ်လောက်ထိရိုးသားလဲ ဘယ်လောက်ထိ အလုပ်တွေကို အတိအကျလုပ်နေတာလဲဆိုတာ ငါတို့ဖော်ပြလို့ရတာ။ နင်ဒီလိုမျိုးမလုပ်ဘူးဆိုရင် ငါတို့ လက် ဘာတွေညာတွေ လိုက်စုံစမ်းစရာမလိုဘူးဆိုတော့ ပြည်သူလူထုတွေကတော့ မသိဘူး ငါတို့က ဘယ်လမ်း ဘယ်ဘာတွေလုပ်နေတာလဲဆိုတာ သူတို့မသိဘူးလေနော်။ ဒါကြောင့်မလို့ ငါနင့်ကိုလေ အကျေးဇူးတင်တယ်။ ပြီးတော့လေ အဲ့ဒီ KTLA နဲ့ပတ်သက်တဲ့ဟာကို နင်လိုက်ပြီး live ပေါ်ကနေတင်စွပ်စွဲ ငါလိုက်ပြီးတော့ ဖြေရှင်းမယ်။ ဒါမှ ငါတို့ KTLA က လူမျိုးအတွက် တိုင်းပြည်အတွက် လုပ်နေတာလားဆိုတာ သူများသိလာအောင် ငါတို့ပြောပြရတာပေါ့နော်။ ဆက်ပြီးကြိုးစားလိုက်ဦး မမိုးလှိုင်ရေနော်။ ဒီပုၢ်ဝဲၢ်သ့ၣ် တနံၤညါဒီး ပကတဲတၢ်ပှဲၤလီၤနီၤ။ ခဲမဟါကမၣ်နီၤ ပကတဲသုးက့လွံၢ်ဂ့ၢ်တစဲးဖိ တၢ်ဘျုးကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲးနီၤ Merry Christmas နီၤ။